ကဲ ကဲ ကဲ, ဟါလၢအဂ့ၤကိးဂၤဒဲး, ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲးနၤနီၤ, တနံၤညါအံၤ တဟါညါဒီး ပဟဲတိၢ်နီၣ်လီၤပသးဒီးလၢအသီတဘျီဒီးဒ်နၤနီၤ, ပဟဲတိၢ်နီၣ်လီၤသးလၢအသီတဘျီအံၤ ပကဟဲတဲပျးကွံာ်ဒီး မုၢ်ဂၢ်ဖါတံၢ်တမူတကိး, ဒီးလၢနတဲတၢ်တဲဖိလၢအသီတဖျၢၣ်နၤ, ဒီးတၢ်တဲဖိတဖျၢၣ်န့ၣ် ယယုၢ်န့ၢ်ဒၣ်ခိၣ်တီလၢနတဲ ဖံသူမဲဒီး ဖုသူမဲလၢမၤအီၣ်စ့ဒီး လၢနတဲတၢ်သူတၢ်ပှီၤမုၢ်နီၤ, ဖံသူမဲဒီးဖုသူမဲ မၤအီၣ်စ့ဒီး လၢနတဲတၢ်သူတၢ်ပှီၤမုၢ်ဒီး မ့ၢ်တၢ်ပိာ်တၢ်တဲဖိတဖျၢၣ်ဒုးနီၤ အဂ့ၢ်အကျိၤန့ၣ် ကမၤသး ကလဲၣ်ကလီၢ်န့ၣ်ဒုးဒီး ပတသ့ၣ်ညါယဲၢ်ဘၣ်, တမံၤဂ့ၤတမံၤဂ့ၤနီၤ, ပဆိကမိၣ်န့ၣ်ဒုးနီၤ ပတမၤယံာ်ယံာ် ဒီးပတမၤထီထီလၢၤဘၣ်နၤနီၤ, ပကလဲၤညီနုၢ်ဘၣ်ဃးလၢ နတဲဖံသူမဲဒီးဖုသူမဲလၢ မၤအီၣ်စ့ဒီး လၢတၢ်သူတၢ်ပှီၤမုၢ်န့ၣ်ဒုး အဂ့ၢ်အကျိၤလီၤ. ပှၤနၤ ပှၤတဲကိၤဝဲဒၣ်လၢညါန့ၣ်တဘျီနၤနီၤ, ပှၤဒီမိၢ်ဝၤန့ၣ် အိၣ်ဝဲဒၣ်ခံဂၤယဲနီၤ, တၢ်လၢနတဲပှၤဒီမိၢ်ဝၤခံဂၤန့ၣ်နီၤ, ထီၣ်ပှၢ်ဒုးကိးညီလၢ နတဲအနံၣ် 40 နီၤ ကထီၣ်လၢ 50 လီၤနီၤ, တၢ်လၢနတဲပှၤဒီမိၢ်ဝၤခံဂၤန့ၣ်ဒုးနီၤ, အဒံၣ်တအိၣ်ဘၣ် ဒီးအဖိတအိၣ်နီတဂၤဘၣ်နီၤ, တၢ်လၢနတဲပှၤဒီမိၢ်ဝၤခံဂၤန့ၣ်နီၤ ပှၤ ဒ်သိးလၢနတဲပှၤဒီမိၢ်ဝၤခံဂၤန့ၣ် ဒီးဝဲအိၣ်ဒၣ်လၢနတဲသဝီတဖျၢၣ်န့ၣ်နီၤ, သဝီတဖျၢၣ်အပူၤန့ၣ် ဒီးဝဲနုာ်လီၤအိၣ်ဝဲဒၣ်ဒုးနတဲဆိဆိကတၢၢ်လီၤနီၤ, ဒ်သိးလၢဝဲနုာ်လီၤအိၣ်ဝဲဒၣ်ဖဲန့ၣ်န့ၣ်ဒုးနီၤ ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုး တဟးက့ၤအိၣ်လၢဘၣ်ဃးလၢနတဲသဝီတဖျၢၣ်န့ၣ်ဒုးနီတဂၤဒံးဘၣ်နီၤ, ဒ်သိးလၢနတဲပှၤဒီမိၢ်ဝၤခံဂၤန့ၣ် ဒီးပှၤကိးဒၣ်လၢနတဲ ဖံသူမဲ ဒီးဖုသူမဲနီၤ, မ့မ့ၢ်ဒ်သိးလၢပယွဲၢ်နီၤ ပကဘၣ်ကိးလၢဖံလၢဖုလီၤနီၤ, တၢ်ပှၤကညီဒီးဖးယံာ်ဖးထီလံနီၤ, တထံၣ်ညါန့ၣ် ဒ်သိးလၢနတဲ ဖံသူမဲဒီးဖုသူမဲခံဂၤန့ၣ် ဒီးအဝဲသ့ၣ်န့ၣ်ဒုးနီၤ လုၢ်အီၣ်သးသမူလၢဘၣ်ဃးလၢနတဲတၢ်မၤအီၣ်စ့တၢ်မၤအီၣ်နၤလီၤနီၤ, ဒ်သိးလၢနတဲအဝဲဒီမိၢ်ဝၤခံဂၤန့ၣ် ဒီးသးပှၢ်တဃဲၤလံသ့ၣ်န့ၣ် တကစၢ်ဒုးနီၤ ဒ်သိးဒီးကအီၣ်ဘၣ်ဂီၢ်နၤ, ဒ်သိးလၢကအီၣ်ဘၣ်ဂီၢ်န့ၣ် ဘၣ်မၤအီၣ်စ့ ဘၣ်မၤအီၣ်နၤ ဒ်သိးလၢအကျီၢ်ပနၢ်ဒုးနီၤ တအိၣ်ယံၤဘၣ်နီၤ, ဘၣ်ဃးလၢနတဲဒ်သိးနီၤ ဖံသူမဲဒီးဖုသူမဲန့ၣ်နီၤ အကျီၢ်ပနၢ်ဒုးတအိၣ်ဘၣ်နၤ, ဝဲဘၣ်ဖျးခိးဘိလၢကစၢ် ဒီးဘၣ်ထဲန့ၣ်ဒုးဘၣ်မၤတၢ်လၢအကစၢ်န့ၣ်ဒုးခဲလၢာ်လီၤနီၤ. ဖံသူမဲဒီးဖုသူမဲန့ၣ် ဝဲအိၣ်ဝဲဒၣ်ဖဲန့ၣ်န့ၣ်ဒုးနီၤ ပှၤ ကထီၣ်ဘးညါလၢနတဲလၢဒီဒီနံၣ်တီၢ်ပူၤယဲၢ်အီၤ, ထီၣ်ဘးလၢဒီဒီနံၣ်တီၢ်ပူၤတဘျီညါန့ၣ်နီၤ ပှၤဒူဖိပှၤသဝီဖိထံၣ်ဒၣ်န့ၣ်ပှၤနီၤ, ဒီးလၢဘၣ်ဃးလၢတၢ်လီၢ်တလိၣ်နီၤ တၢ်လီၢ်ဖးဂ့ၤညါတဲဝဲ, ဒီးပှၤဒၢးဒီးအိၣ်ဒီးထဲတဖျၢၣ်ဖိလၢကလဲၤခီလဲၤဒၣ်နီၤ, တထံၣ်ညါန့ၣ်နီၤ ပှၤကွၢ်ဒီးတၢ်လီၢ်တလိၣ်ဒီးမ့ၢ်ဟးက့ၤအိၣ်ဒီးပိၢ်ကဘၣ်နၤနီၤ, ဖဲန့ၣ်ဆၢကတီၢ်န့ၣ်နီၤ တချုးဒံးလၢပှၤဟးက့ၤအိၣ်ဒံးဘၣ်နၤန့ၣ်, တချုးဒံးလၢပှၤဟးက့ၤအိၣ်ဒံးဘၣ်ဆၢကတီၢ်န့ၣ်ဒုးနီၤ ပှၤကဘၣ်လဲၤကးလၢနတဲဖုသူမဲဒီးနီၤ, ဒ်သိးလၢပှၤသဝီဖိဖဲန့ၣ်သ့ၣ်တဖၣ်န့ၣ်နီၤ ဝဲလဲၤကးလၢနတဲဘၣ်ဃးလၢဖုသူမဲန့ၣ်, ဒီးတဲဝဲတမ့ၢ်ဘၣ် ဒီးတဲဝဲဖါတံၢ်, ဒီးနအိၣ်တၢ်တလိၣ်ဒီး နအိၣ်နၤတဂၤလၢ်တဲဝဲ, ဒီးဘၣ်ဃးလၢတၢ်လီၢ်တလိၣ်ဒီးနီၤ, လၢသးတဟဲအိၣ်ဒံးဘၣ်အခါန့ၣ်ဒီးနီၤ ပှၤတအိၣ်နီတဂၤဘၣ်တဲဝဲ, ယကွၢ်ဒီးတၢ်လီၢ်တၢ်ကျဲတလိၣ်ဒီးဖးမုာ်ညါတဲဝဲ, တၢ်လီၢ်တၢ်ကျဲဒီးအပိၢ်တဖးဘၣ်ညါဒီးအခိၣ်ဃိန့ၣ်ဒီး ယဟးက့ၤအိၣ်လီၤ. ဒီးဒ်သိးနတဲန့ၣ်ဒုးအမ့ၢ်တဲဝဲ, အဒုးဖါတံၢ်, ဒီးဆိကမိၣ်သးလၢယကဟးက့ၤအိၣ်ဖဲတဂၤယဲဒီး မ့ၢ်နဆိကမိၣ်နဆိကမးဒ်လဲၣ်နၤတဲဝဲ, အလၢ်ဖိဒိၣ်တဲဝဲ ဒီးနမ့ၢ်ဟးက့ၤဒီးနဟးက့ၤအိၣ်ယၤနီၤ ဖါတံၢ်တဲတဲဝဲလိၣ်ဝဲလဲၣ်နၤ, နမ့ၢ်ဟးက့ၤအိၣ်မ့ၢ်အါမးဒီးပအိၣ်မုာ်ယၤနီၤ ဒီးမ့မ့ၢ်ကန့ၣ်ဒီးနီၤ ယကဟးက့ၤတ့အီၤလၢဘၣ်ဃးလၢနီၤ ယဒၢးဖိတဖျၢၣ်ယဲ, ဟးက့ၤတ့တခီတဲဝဲတလိၣ်ဘၣ်နီၤ, ပှၤတထံၣ်ညါန့ၣ်နီၤ ပှၤဒူဖိပှၤသဝီဖိလၢအဂၤသ့ၣ်တဖၣ်န့ၣ်ဒုး ဝဲက့ၤတဲဘၣ်လိာ်သးန့ၣ်, ဝဲက့ၤတဲဘၣ်လိာ်သးန့ၣ် ဒီးတဲဝဲဒိၣ်ဖုသ့ၣ်ဧၢ မ့ၢ်ဘၣ်လဲၤတ့ဒီးလဲၤတ့ယၤနီၤ, တထံၣ်ညါန့ၣ် ဒ်သိးလၢဖုသူမဲအိၣ်တၢ်လီၢ်အိၣ်တၢ်ကျဲသ့ၣ်တဖၣ်န့ၣ်နီၤ, ဖုသူမဲအိၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဒီးပှၤဟးက့ၤတ့ထီၣ်ဝဲဒၣ်ဒၢးန့ၣ် ဒီးတနံၣ်ဒီးအါထီၣ်တကဲးနီၤ တနံၣ်ဒီးအါထီၣ်တကဲးနီၤ ပှၤတထံၣ်ညါန့ၣ်ဒုး ပှၤဟံၣ်ခိၣ်ပှၤဃီခိၣ်န့ၣ်ဒုး ကအိၣ်ညီလၢနတဲအဖျၢၣ် 10 ဘီ 20 ဘီလံယဲနီၤ, ဘၣ်ဃးလၢနတဲသဝီတဖျၢၣ်န့ၣ်အပူၤဒုး ဖုသူမဲန့ၣ် ဒီးပှၤပာ်လၢနတဲဟံၣ်ခိၣ်ဃီခိၣ်တဂၤယဲနီၤ တၢ်ဝဲဟးက့ၤအိၣ်ဆိကတၢၢ်ဒီးနီၤ, တထံၣ်ညါန့ၣ် ပှၤဒူဖိပှၤသဝီဖိက့ၤအိၣ်ဝဲဒၣ်ဖဲန့ၣ်သ့ၣ်တဖၣ်န့ၣ်, ပှၤဒူဖိပှၤသဝီဖိက့ၤအိၣ်ဝဲဒၣ်ဖဲန့ၣ်န့ၣ်သ့ၣ်တဖၣ်န့ၣ် ပှၤတဲတိထီၣ်က့ၤတိထီၣ်နီၤ မၤအီၣ်ဝဲဒၣ်လၢက့ၤန့ၣ်ဒုးနီၤ ဂၤက့ၤဂၤက့ၤနီၤ ပှၤဖုသူၣ်မဲန့ၣ်ဒုးနီၤ ပှၤအကစၢ်ဒုးနီၤ မၤအီၣ်က့ၤန့ၣ်ဒုးနီၤ န့ၢ်ဘုန့ၢ်ဟုဒုးအိၣ်ညီလၢနတဲဒီဒူၣ်ဒီထၢယ့ၣ်, န့ၢ်ဘုန့ၢ်ဟုဒီဒူၣ်ဒီထၢန့ၣ် ဒီးအဝဲတဲဒၣ်လၢနတဲဖံသူၣ်မဲန့ၣ်နီၤ, အဝဲတဲဒၣ်လၢနတဲဖံသူၣ်မဲန့ၣ် တဲဝဲဒၣ်တမ့ၢ်ဘၣ်အံၤဖံ အဒုးနီၤ ပခံဂၤဒုးနီၤ ပသးပှၢ်ထီၣ်လံ ဒီးပမၤအီၣ်တၢ်ဒုးတကဲအါလၢၤဘၣ်နၤတဲဝဲ, တၢ်ဒုးနီၤ ပဘုဖိပဟုဖိဒီးအိၣ်တ့ၢ်ဒီး ဒီဒူၣ်ဒီထၢညါတဲဝဲ, ပဘုဖိဟုဖိဒီးအိၣ်တ့ၢ်ဒီဒူၣ်ဒီထၢညါ ဒီးဘၣ်ဃးလၢပဘုဖိဟုဖိသ့ၣ်တဖၣ်ဒုးဒီး ပမ့ၢ်လဲၤဆါန့ၢ်ဒ်သိးလၢ ပှၤသဝီဖိအိၣ်ဖဲသဝီပူၤသ့ၣ်တဖၣ်ဒီး ပဆါမ့ၢ်န့ၢ်ဒီး ပမ့ၢ်လူၤဃုပှ့ၤန့ၢ် ဒ်သိးလၢနီၤ ကျီနီတခိၣ်ဒုးဒီးအပိတဘၣ်ယၤနၤတဲဝဲ, တထံၣ်ညါန့ၣ် ဒီးဖံသူၣ်မဲန့ၣ်ဒုး ဝဲတယာ်ထံတၢ်ဖဲန့ၣ်တဖျါဖိယနီၤ, ဝဲတယာ်ထံတၢ်ဖဲန့ၣ်န့ၣ် ဒီးတဲဝဲပှၤသ့ၣ်ညါဝဲလဲၤနၤဖုတဲဝဲ, ဒီးလိၣ်ဝဲလဲၤနၤတဲဝဲ နဆါမ့ၢ်န့ၢ်ဒုးဒီး နမ့ၢ်အဲၣ်ဒိးပှ့ၤလၢ ကျီဖးတခိၣ်ဒုးနပှ့ၤန့ၢ်လီၤမ့ၢ်တဲဝဲ, ဒ်သိးလၢပပှ့ၤန့ၣ်ဒုးတဒံးဘၣ်ဂၤဘၣ်တဲဝဲဖံဧၢနီၤ, ပပှ့ၤအီၤန့ၣ် ဒီးပကမၢလၢ ဘၣ်ဃးလၢထဲဒၣ်လၢဖှီၣ်ဒၣ်ဒုးကကိးညါဝဲတစဲးဖိတဲဝဲ, ဒီးမ့မ့ၢ်ကန့ၣ်ဒီးကန့ၣ်ယါနီၤ ပှၤ တထံၣ်ညါန့ၣ်နီၤ လၢနတဲမုၢ်ဆ့ၣ်ထီၣ်ဒီးဂီၤဂီၤတဂီၤနၤ, မုၢ်ဆ့ၣ်ထီၣ်ဒီးဂီၤဂီၤတဂီၤန့ၣ် မ့ၢ်ဘၣ်ဃးလၢနတဲ ဖုသူၣ်မဲန့ၣ်နီၤ, ဖုသူၣ်မဲန့ၣ် ဒီးဝဲလဲၤလီၤဝဲဒၣ်လၢနတဲဒူပူၤသဝီပူၤန့ၣ်နၤ, ဝဲလဲၤလီၤဝဲဒၣ်လၢဒူပူၤသဝီပူၤန့ၣ် ဒီးဟးစးဝဲဒၣ်လၢပှၤဒူဖိပှၤသဝီဖိသ့ၣ်တဖၣ်န့ၣ်နီၤ, ဟးစးဝဲဒၣ်ပှၤဒူဖိပှၤသဝီဖိသ့ၣ်တဖၣ်န့ၣ် ဒီးပှၤဒူဖိပှၤသဝီဖိဟဲအိၣ်ဖဲန့ၣ်ဒုးနီၤ တမ့ၢ်လၢတၢ်အိၣ်တၢ်ယၢၤယဲၢ်ဘၣ်နီၤ, အိၣ်ဒၣ်လၢနတဲမၤအီၣ်မုၢ်ဆ့ၣ်မုၢ်ဂီၤနီၤ, ဘၣ်ဃးလၢအကျီန့ၣ်ဒုးတအိၣ်ယဲၢ်ဘၣ်နီၤ, ပှၤတထံၣ်ညါန့ၣ် ဒီးလူၤကၢ်လူၤကၢ်နီၤ ဝဲလဲၤကၢ်လဲၤကၢ်ဒီး ဝဲလဲၤကၢ်ဘၣ်ဒီးလၢနတဲ ပှၤဒီမိၢ်ဝၤခံဂၤယဲၢ်, ပှၤဒီမိၢ်ဝၤခံဂၤဒုးနီၤ တမ့ၢ်လၢထီၣ်ပှၢ်ဒုးယံာ်တယဲၢ်ဘၣ်နီၤ, ထီၣ်ပှၢ်ဒုးကအိၣ်ဘၣ်ဖဲနတဲလၢအနံၣ်တီပူၤလီၤနီၤ, တထံၣ်ညါန့ၣ် ဒီးဒ်သိးလၢပှၤဒီမိၢ်ဝၤခံဂၤန့ၣ် အစ့လီၢ်အနၤလီၢ်ဒီးတအိၣ်ဒံးယဲၢ်ဘၣ်နီၤ, ဒ်သိးလၢအဘုအဟုဒီးတအိၣ်ဒံးယဲၢ်ဘၣ်နီၤ, အိၣ်ဝဲဒၣ်လၢအီၣ်ဂီၢ်နီၤ, တဘျီတခီၣ်န့ၣ်ဒီးကစၢ်အီၣ်ဝဲဒၣ်န့ၣ် ဒီးတကူတလၢယဲၢ်ဘၣ်, ပှၤတထံၣ်ညါန့ၣ် ဖုသူၣ်မဲန့ၣ်ဝဲဟဲလီၤဝဲဒၣ်န့ၣ်နီၤ, အဝဲလဲၤဒၣ်လၢ နတဲပှၤဒီမိၢ်ဝၤခံဂၤန့ၣ်အိၣ်န့ၣ်, ဝဲလဲၤဝဲဒၣ်လၢပှၤဒီမိၢ်ဝၤခံဂၤန့ၣ်အိၣ်တဘျီညါန့ၣ်ဝဲန့ၣ် ဒီးဝဲလဲၤကိးဝဲဒၣ်ဝ့ၢ်ဖိဒိၣ် ဝ့ၢ်ဖိဒိၣ် ဟၢ တၢ်ကိးဆၢ, ပှၤ ဒီးဘၣ်လဲၤနၤဖါတံၢ် နဟဲလၢယအိၣ်ဒီးတၢ်လိၣ်တၢ်ထးအိၣ်တမံၤမံၤဧါ, တဲဝဲတၢ်လိၣ်တၢ်ထးဒုးအိၣ်နၤ တဲဝဲအဲၣ်ဒိးတဲတကံၢ်တဲတကိးဒၣ်ဒီးနၤဒုးတစဲးဖိယဲၢ်တဲဝဲ, ဒီးမ့ၢ်တမံၤမ့ၢ်တမံၤဒီး ဟဲထီၣ်ဘၣ်သးလၢဒၢးပူၤတဲဝဲ, ဟဲထီၣ်အီၣ်မီအီခွးအီၣ်တဘျုးတၢ်ဒိးတဲဝဲ, ဒီးတထံၣ်ညါန့ၣ် ဒ်သိးလၢဖုသူၣ်မဲဒီးနပှၤ မ့ၢ်ပှၤတဂၤလၢအီၣ်တဘျုးဝဲနီၤ နကွၢ်ဘၣ်လၢပှၤကိးမံၤန့ၣ် ဖုသူၣ်မဲ, ဖုသူၣ်မဲန့ၣ်နီၤ ပှၤတဲဝဲတမ့ၢ်ဘၣ်အံၤနၤ တဲဝဲဖါတံၢ်, နဟဲလၢယအိၣ်ဒီးနီၤ တၢ်ဂ့ၢ်လီၤတိၢ်လီၤဆီအိၣ်တမံၤမံၤ တဲဝဲဖါတံၢ်ဒီးနီၤ တၢ်ပိာ်တၢ်တဲဒၣ်ဒီးနၤဒုးအိၣ်ညီတစဲးဖိဝဲနၤတဲဝဲ, အလါလိၣ်ဝဲလဲၣ်နဖါတံၢ်တဲဝဲ, နတၢ်ပိာ်နတၢ်တဲမ့ၢ်အိၣ်ဒီးတဲပျးယၤဒီးနီၤ, တထံၣ်ညါန့ၣ် အယဲၢ်တဲဝဲဖိဒိၣ်, ဒ်သိးလၢဖါတံၢ်န့ၣ်ဒုးနီၤ မၤအီၣ်ဘုမၤအီၣ်ဟုဒုးနီၤ ဘုဖိဟုဖိဒုးအိၣ်ယဲၢ်တဲဝဲ, ဒီးဖါတံၢ်ဘုဖိဟုဖိန့ၣ်အိၣ်ဒီးဘၣ်ဆၣ်န့ၣ်ဒုးနီၤ ပှၤလၢဖါတံၢ်န့ၣ်ဒုးလီၤကီန့ၢ်ယၤလၢ ဘၣ်ဃးလၢကျီဖးန့ၣ်တခိၣ်ယဲၢ်တဲဝဲ, ဖါတံၢ်န့ၣ်ဒုးလီၤကီန့ၢ်ဘၣ်ဃးလၢ ကျီဖးတခိၣ်န့ၣ်ဒုး ဒ်သိးလၢဖါတံၢ်န့ၣ်ဒုးနီၤ ထဲဒၣ်ကဘီၣ်ဒီးတဲဝဲ ဖၢဒၣ်ကဘီၣ်န့ၣ် အခိၣ်ဃိန့ၣ်ဒီးဖါတံၢ်ဒုးနီၤ ဟးဃုလဲၤအီၣ်တဘုတဲဝဲ ပှၤလဲၤကျီတဘုမ့ၢ်အိၣ်န့ၣ် ဒီးသးကလဲၤယဲၢ်တဲဝဲ, ပှၤတထံၣ်ညါန့ၣ် ဒီးဖိဒိၣ်တဂၤန့ၣ်နီၤ ဒ်သိးလၢအမိၢ်အပၢ်န့ၣ်ဒုးဟ့ၣ်အီၤမှံၣ်ဒုးအိၣ်ယဲၢ်နီၤ, အမိၢ်အပၢ်ဟ့ၣ်အီၤမှံၣ်န့ၣ် တၢ်ဟ့ၣ်အီၤလၢကျီတခိၣ်ယဲၢ်နီၤ, မ့ၢ်ဘၣ်ဃးလၢအမါန့ၣ်ဒီး တၢ်ဟ့ၣ်အီၤလၢကျီတခိၣ်ယဲၢ်နီၤ, တထံၣ်ညါန့ၣ်နီၤ ပှၤနီၤ ဝဲကးဒၣ်လၢအမါန့ၣ် ဒီးပှၤမုၢ်ပှၢ်တဲဝဲ နကျီဖးဒီးအိၣ်တခိၣ်ယဲၢ် ယတၢ်ဒီးအိၣ်တခိၣ်ယဲၢ်ဒီး ပမ့ၢ်လဲၤအီၣ်ဒီးဘၣ်ဃးလၢဘုလၢဟုဒီး ဖါတံၢ်တဂၤဒုးနီၤ တကဲယၤနၤတဲဝဲ, တထံၣ်ညါန့ၣ် အမါတဲအီၤဒီး သ့ၣ်ညါ နမ့ၢ်လဲၤဒီးလဲၤယၤနီၤ ကျီဖးဒီးအိၣ်တ့ၢ်တခိၣ်ဒံးဒီး, ပှၤတထံၣ်ညါန့ၣ် မ့ၢ်ဘၣ်ဃးလၢနတဲ ဖုသူမဲန့ၣ်နီၤ ပှၤ အဒုးတဲဝဲ နမ့ၢ်လဲၤဒီးသးကလဲၤတဲဝဲ, ပှၤတထံၣ်ညါန့ၣ် ဖိဒိၣ်ခွါန့ၣ် တၢ်တဲအီၤ ဖါတံၢ်ဧၢတဲဝဲ, နမ့ၢ်လဲၤအီၤန့ၣ် ဒီးသးကလဲၤဒီးနၤတဲဝဲ, ပှၤတထံၣ်ညါန့ၣ် ဝဲတဲတက့ၢ်တဲတကိးဒၣ်ဖဲန့ၣ်ဒုးဝံၤလံနီၤ, ဒ်သိးလၢဖိဒိၣ်န့ၣ် ဝဲစးထီၣ်ဝဲလၢနတဲဖါတံၢ်သူမဲန့ၣ်နီၤ, ဝဲစးထီၣ်ဝဲဒၣ်ဖါတံၢ်သူမဲန့ၣ် တမ့ၢ်ဘၣ်တဲဝဲဖါတံၢ်, ယဟဲအိၣ်ဖဲဒုးနီၤ ယဟဲအိၣ်ဒုးတယံာ်ဒံးဘၣ်တဲဝဲ, ယဟဲအိၣ်ဒုးတယံာ်ဒံးဘၣ် ဒီးယလီၤကီန့ၣ်လၢဘၣ်ဃးလၢနီၤ တ တၢ်လီၢ်တၢ်ကျဲဒုးတက့ၢ်ဖိယဲၢ်န့ၣ်နီၤ ဒ်သိးလၢယကမၤအီၣ်စ့ ယကတိၢ်ထီၣ်စ့အဂီၢ်န့ၣ်နီၤ. ပှၤတထံၣ်ညါန့ၣ် ဘၣ်ဃးလၢဖါတံၢ်သူမၢန့ၣ် တၢ်တဲအၢ ဖိဒိၣ်တလိၣ်ကိၢ်ဘၣ်တဲဝဲ, ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုးဒီး ဖါတံၢ်ဒုးကဃုနၤနီတက့ၢ်ဖိ, တၢ်လီၢ်တၢ်ကျဲဖဲန့ၣ် တကဲဖါတံၢ်တၢ်ခဲလၢာ်လီၤတဲဝဲ. ဖါတံၢ်န့ၣ် ဒီးဟးက့ၤအိၣ်ဆိကတၢၢ်လီၤ. အၢ သးသ့ၣ်ညါတဲဝဲဖါတံၢ်, ကဲဒီးမ့ၢ်တမံၤမ့ၢ်တမံၤန့ၣ် ဒီးဖိဒိၣ်ခဲမုၢ်ဆ့ၣ်န့ၣ်နီၤ လဲၤကၠီၤန့ၢ်ယၤလၢ ဘၣ်ဃးလၢနကျီန့ၣ် ဒီးဟးက့ၤတီဒီးဘုဖိဒီးဟုဖိန့ၣ် အၢဒီး ဝဲတဲတကံၢ်တဲတကိးဒၣ်ဖဲန့ၣ်ဒုးနီၤ တဲလီၤတံၢ်လီၤသးဒုးဝံၤလံ. တုၤလၢတဲလီၤတံၢ်လီၤသးဝံၤတဘျီညါလီၤနီၤ ပှၤမ့ၢ်ဘၣ်ဃးလၢဖုသူမၢန့ၣ်ဒုး ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဘၣ်ဃးလၢနတဲလၢအမါအိၣ်န့ၣ်, ဝဲဟးက့ၤတုၤလၢအမါအိၣ်န့ၣ်ဒီး မ့ၢ်ဘၣ်ဃးလၢဖံသူမၢန့ၣ်ဒီးတၢ်စးအီၤ, ဒီးဖဲလဲၣ်နၤတဲဝဲပှၤဖုပှၢ်, နလဲၤစးဘၣ်ဃးလၢပှၤဒူဖိပှၤတဝီဖိသ့ၣ်တဖၣ်ဒီး အဝဲပိာ်ဝဲတဲဒီးနၤကလဲၣ်နၤ. ဘၣ်ဃးလၢပှၤဒူဖိပှၤတဝီဖိသ့ၣ်တဖၣ်ဒီး စးဒီးစးဝံၤလံနီၤ, စးက့ၤလၢဘၣ်ဃးလၢဖိဒိၣ်တၢ်န့ၣ်, ဖိဒိၣ်တၢ်န့ၣ် ဒီးလၢခဲမုၢ်ဆ့ၣ်မးဒီး ဝဲကဟဲမူန့ၢ်ယၤကျီတဲဝဲ, ဝဲကဟဲမူန့ၢ်ယၤကျီန့ၣ် ဒီးဘၣ်ဃးလၢဘုဖိဟုဖိသ့ၣ်တဖၣ်ဒီး ယကဟ့ၣ်လီၤအီၣ်ဒီးနီၤ ပှၤ 40 50 ယဲၢ်, ဒီးကဲလံတဲဝဲ တမီၢ်န့ၣ်န့ၣ်နီၤ, ပှၤတထံၣ်ညါန့ၣ် မုၢ်ဆ့ၣ်ထီၣ်ဒီးတဂီၤနၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဒ်သိးလၢဖိဒိၣ်တၢ်န့ၣ်ဒုး ဝဲဟဲလံ အဝဲဟဲဟဲဟဲဒီး ဝဲဟဲမူဒၣ်ဒီးကျီဖးတခိၣ်န့ၣ်, အဝဲဟဲဝဲဒၣ်ဖဲန့ၣ်တစ့ၢ်ဖိန့ၣ် ဒီးဝဲဟဲတုၤလၢဘၣ်ဃးလၢနတဲဖါတံၢ်သူမၢအိၣ်န့ၣ်, ဝဲဟဲတုၤဒၣ်လၢဖါတံၢ်သူမၢအိၣ်န့ၣ် ဒီးဝဲဟဲကွၢ်ဒၣ်ဝဲဖါတံၢ်သူမၢ, ဝဲတံၢ်သူမၢ, ဟၢ, ပှၤဖိဒိၣ်နဟဲတုၤလံမၢနီၤတဲဝဲ, တဲဝဲဖါတံၢ်ဧၢ ဟဲတုၤလံ တဲဝဲတထံၣ်ညါကဲ, ဒီးတမံၤဂ့ၤတမံၤဂ့ၤ ဒီးကဲလီၤပာ်ကျီဖဲန့ၣ်ဒီး ဟဲထီၣ်တဲတကံၢ်တဲတကိးဒၣ် တၢ်နီတကၠိဖိဒၢနၤတဲဝဲ, အၢဒီး တဘျီညါန့ၣ်နီၤ ဝဲကဲဃာ်ဒၣ်ကျီဖဲန့ၣ်, ဝဲကဲဃာ်ဒၣ်ကျီဖဲန့ၣ်န့ၣ်ဝံၤတဘျီညါန့ၣ်ဒီး ဝဲလဲၤထီၣ်ဒၣ်လၢ ဘၣ်ဃးလၢနတဲလၢဖါတံၢ်သူမၢအိၣ်န့ၣ်, ဝဲလဲၤထီၣ်ဒၣ်လၢဖါတံၢ်သူမၢအိၣ်တဘျီညါန့ၣ်ဒီး အအံၤတဲဝဲဖိဒိၣ်, နမ့ၢ်လဲၤကျီဒီးဖါတံၢ်န့ၣ် ဒီးဖါတံၢ်ဒုးကဟ့ၣ်အီၣ်နၤဘုဒုး 50 အါ, အါအိၣ်ဂီၤလံတဲဝဲဖါတံၢ်တဘၢဘၢန့ၣ်ညါဒီး အါတလၢန့ၣ်တဲဝဲ အါအါဝဲလဲၣ်နၤတဲဝဲ, ဒ်သိးလၢနမ့ၢ်အဲၣ်ဒိးမၤအီၣ်တၢ်လီၢ်တၢ်ကျဲအီၤန့ၣ် ဒီးဖါတံၢ်ဒုးကလဲၤဟ့ၣ်န့ၢ်ပၠးနၤတဲဝဲ, အၢဒီး နမ့ၢ်လဲၤဟ့ၣ်န့ၢ်ပၠးဒုးကဲနၤတဲဝဲ တထံၣ်ညါန့ၣ် ဒ်သိးလၢနတဲဖုသူမၢဒီး ဖိဒိၣ်ခွါန့ၣ်နီၤ အဝဲလဲၤလံ, အဝဲလဲၤလဲၤဝဲန့ၣ်နီၤ အဝဲကွၢ်န့ၢ်ဒၣ်လၢတၢ်လီၢ်တၢ်ကျဲလၢဘူးဒီးထံကျိဖးဒိၣ်နီၤ ဒ်သိးလၢမၤထံဘီညီန့ၣ်ဒီး တထံၣ်ညါန့ၣ်ဒီး အဝဲဟ့ၣ်န့ၢ်လီၤဝဲဒၣ်လၢ ဘၣ်ဃးလၢဖိဒိၣ်ခွါတၢ်န့ၣ်ဒုးဖဲန့ၣ်နီၤ, ဝဲဟ့ၣ်လီၤဝဲဒၣ် ဝဲဟ့ၣ်န့ၢ်လီၤဝဲဒၣ်ဖိဒိၣ်ခွါတၢ်ဖဲန့ၣ်န့ၣ် အအံၤတဲဝဲဖိဒိၣ်, မၤအီၣ်နၤတၢ်တက့ၢ်တဲဝဲ, နတိၢ်ထီၣ်စ့ဒုးနီၤ သုဒီမိၢ်ဝၤခံဂၤဒုး သုမၤအီၣ်ဒုးဘျဲလံတဲဝဲ, အၢဒီးတဲဝဲတၢ်တက့ၢ်ဒုးဒီးသးကွၢ်ဂ့ၤဒီးနီၤ တမံၤဂ့ၤတမံၤဂ့ၤဒုးနီၤ ပှၤဝဲဒုးနီၤ သးကဘၣ်ဟဲဖဲးလီၤပျီဝံၤလီၤ, အၢ ဟဲဖဲးတခီတဲဝဲ, တၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ ယမ့ၢ်ဝံၤအီၤန့ၣ် ဒီးပှၤသီၣ်ပှၤသဲဒုးတဘူၣ်ဘၣ်နီၤ, အဝဲဒုးန့ၢ်ပၠးဒၣ်ဖဲန့ၣ်ဖဲန့ၣ်ဝံၤတဘျီညါန့ၣ်ဝဲဒုး အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဘၣ်ဃးလၢနတဲလၢဖါတံၢ်သူမၢဒၢးန့ၣ်, ဝဲဟးက့ၤတုၤဒၣ်လၢ ဖါတံၢ်သူမၢဒၢးတဘျီညါန့ၣ်နီၤ ပှၤအံၤ တထံၣ်ညါန့ၣ် ဘၣ်ဟးက့ၤတီလၢဘုဖိဟုဖိလံ, ပှၤတဲဝဲဖါတံၢ်ဧၢ, ယတီဒုး ဘၣ်ဒီးတနံၤဃီဃီန့ၣ်ဒုး ယတီဒုးတလၢာ်ဘၣ်ဒီး ယကတီတဘျီတစဲးဘျီစဲးလီၤ, အၢ တလိၣ်ဘၣ်တဲဝဲ, တီလၢနတီန့ၢ်တီန့ၢ်နကဲလီၤနီၤ တၢ်ကိၢ်တၢ်ဂီၤဒုးတအိၣ်ဘၣ်နီၤ မ့ၢ်အိၣ်ဖဲဖါတံၢ်အိၣ်န့ၣ်, အၢဒီး တထံၣ်ညါန့ၣ်ဒုး ဝဲဟးက့ၤတီပာ်တၢ်လၢ ဘၣ်ဃးလၢနတဲ ဘုဖိဟုဖိသ့ၣ်တဖၣ်န့ၣ်လံ, ဝဲဟးက့ၤတီပာ်တၢ်ဖဲန့ၣ် ဒီးတနံၤတစဲးနီၤ တနံၤတစဲး, ဝဲတီဒၣ်ဖဲန့ၣ်န့ၣ်ဒုး ခံနံၤသၢနံၤဒုး ဝဲတီဝဲဒၣ်လၢနၤနီၤ, တုၤလၢဝဲတီဝဲဒၣ်လၢတဘျီညါန့ၣ်နီၤ ပှၤ မ့ၢ်ဘၣ်ဃးလၢ နတဲပှၤဒီမိၢ်ဝၤခံဂၤန့ၣ်နီၤ ဝဲန့ၢ်အီၣ်ဘုဝဲန့ၢ်အီၣ်ဟုလံ ဒ်သိးလၢ နတဲ ဖုသူမၢဟီန့ၣ် ဒီးဝဲန့ၢ်ဝဲဒၣ်ဒီးကျီဖးတခိၣ်လံနီၤ, ဝဲန့ၢ်ဝဲဒၣ်ဒီးကျီဖးတခိၣ်န့ၣ်ဒုး ဝဲတဲဒၣ်လၢ တဲဒ်သိးဖံသူမၢန့ၣ်နီၤ, ဝဲတဲဒၣ်ဖံသူမၢန့ၣ် ပှၤတဲဝဲဖံဧၢ တထံၣ်ညါဒီး ကဘၣ်ကိညါလီၤတစဲးဖိတဲဝဲ, ဖ့အီၣ်တၢ်မၤအီၣ်တၢ်, ဒ်သိးလၢမၤအီၣ်စ့ဒုးနီၤ ပှၤကဘၣ်ကိညါလီၤ ဘၣ်ကိညါလီၤဒၣ်ဟီတဲဝဲ, အၢဒီးမ့မ့ၢ်ယၤဒုးကိညါဝဲယၤ တဲထဲဒၣ်လၢကစၢ်ပှၤ မၤလၢကစၢ်လဲၤလဲၤဒုးဒီး ပသးပှၢ်တယၤဒုးဒီး ပဖံးတၢ်ပမၤတၢ်ဒုးတကဲအါလၢၤယဲၢ်ဘၣ်ဒီး အကဲလံ တဲဝဲ န့ၣ်ဒီးကျီတခိၣ်ဒုးနီၤ ပှၤတုၤလၢနံၣ်မ့ၢ်ဘၣ်လၢဘၣ်ထဲဒၣ်နီၤ ဘၣ်ထဲဒၣ်တကျီလီၤနီၤ, တချုးလၢနတဲ ပှၤထဲဒၣ်ပှၤဖၢဒၣ်ဒံးဘၣ်န့ၣ် ဒ်သိးလၢနတဲဖါတံၢ်သူမၢန့ၣ်နီၤ, ဖါတံၢ်သူမၢန့ၣ်ဒီး ဝဲကျီပာ်န့ၢ်ဝဲဒၣ်ဒီးဖၢဒီးထဲန့ၣ်ဒီး ပှၤလၢကကနးနးလီၤနီၤ မၤပာ်ဒၣ်ဒုးနတဲလၢလၢပှဲၤပှဲၤလီၤနီၤ, ပှၤတထံၣ်ညါန့ၣ် အိၣ်ဝဲဒၣ်ဖဲန့ၣ်န့ၣ်ဒုး တယံာ်တမီၢ်န့ၣ်နီၤ အခ့အခါဘၣ်လၢ နတဲတၢ်စူၤလီၤသီလံ. အခ့အခါဘၣ်လၢတၢ်စူၤလီၤသီတဘျီညါဒုး ဒ်သိးလၢနတဲဖါတံၢ်သူမဲန့ၣ်နီၤ, ဖါတံၢ်သူမဲန့ၣ် ဒီးအဝဲမူၤထီၣ်ဝဲဒၣ်ဒီး အကျီၢ်ဖါတခိၣ်န့ၣ်နီၤ, ဝဲမူၤထီၣ်ဝဲဒၣ်လၢအကျီၢ်ဖါတခိၣ်န့ၣ် ဒီးအဝဲလဲၤမူၤဒၣ်လၢ ဘၣ်ဃးလၢအစ့န့ၣ်နီၤ, လဲၤမူၤဝဲဒၣ်ဘၣ်ဃးလၢအစ့န့ၣ် တထံၣ်ညါန့ၣ်ဒုးနီၤ ဝဲထဲန့ၢ်ဝဲဒၣ်လၢ ဘၣ်ဃးလၢနတဲလၢအဘုမၤလီၢ်န့ၣ်ဒီး ဝဲထဲန့ၢ်ဝဲဒၣ်လၢအဘုမၤလီၢ်န့ၣ်, ဝဲထဲထဲဝဲဒၣ်ဖဲန့ၣ်ဒုး တနံၤဒုးတၢ်တဝံၤဘၣ်, တၢ်တဝံၤဘၣ်န့ၣ် ဒီးဝဲဟးက့ၤဒီး မုၢ်ဆ့ၣ်ထီၣ်ဒီးန့ၣ် ဒ်သိးလၢနတဲဖါတံၢ်သူမဲန့ၣ်ဒုး ဝဲလဲၤထဲဒီးနီၤ, ဝဲထဲဒၣ်ဖဲန့ၣ်န့ၣ်ဒုး ခံနံၤဒုးတၢ်ဝံၤလံ. တုၤလၢတၢ်ဝံၤတဘျီညါန့ၣ်ဒီး ဝဲဖှံလီၤဝဲလၢ ဘၣ်ဃးလၢဘုချံဟုချံလံနီၤ, ဖှံလီၤဝဲဒၣ်ဖဲန့ၣ်န့ၣ်ဝံၤတဘျီညါန့ၣ်ဒီးနီၤ ပှၤ တထံၣ်ညါန့ၣ်ဒုး ဒီမိၢ်ဝၤခံဂၤန့ၣ်ဒုး ဘၣ်ဖံးတၢ်ဘၣ်မၤတၢ်လၢ ဘၣ်ဃးလၢနတဲလၢစ့ပူၤလၢသံၣ် လၢစ့ပူၤလၢခုးပူၤလံနီၤ. တဘျီညါန့ၣ်နီၤ ပှၤမုၢ်ဆ့ၣ်ဆ့ၣ်နီၤ ဒ်သိးလၢဖါတံၢ်သူမဲ မ့ၢ်ဖျးခိးဘှၢ်နီၤ မ့ၢ်ထဲဒၣ်န့ၣ် မၤဒၣ်ကန့ၣ် ပှၤတဲဝဲ ပှၤမုၣ်ပှၢ်ဧၢ ကိးညါတဆံးဘၣ် နတၢ်အံၤ ဂ့ၤလၢပန့ၢ်က့ၤဒီးဖိဒိၣ်ခွါတဂၤတဲဝဲ, ပမ့ၢ်တန့ၢ်က့ၤဒီးဖိဒိၣ်ခွါတဂၤဘၣ်ဒုး ဝဲဒုးနီၤ ပကဘၣ်မၤနီၤလၢကစၢ်ဒုး ကကဲပှဲၤနံၣ်လၢနီၤ ပတယာ်တၢ်ခိၣ်တဘၣ် ပတယာ်တၢ်ခံတဘၣ်ဘၣ်အၢဒီးတဲဝဲ, ပှၤကိးညါဖးဒိၣ်နီၤ ဒ်သိးလၢဖိဒိၣ်ခွါတဂၤဒုးနီၤ အဝဲဟဲဖဲးလီၤလၢဘၣ်ဃးလၢနီၤ အစ့လီၢ်နၤလီၢ်တဝံၤလံ, ဒီးအဝဲတိၢ်ထီၣ်ဝဲဒၣ်အစ့ဖဲန့ၣ်နီၤ မ့ၢ်ဖျးခိးဘှၢ်နီၤ ပှၤဖိဒိၣ်ခွါတဂၤဒုးမၤတၢ်တပှၢ်ယံၤလီၤနီၤ. ဘၣ်တနံၤနီၤန့ၣ် ဒ်သိးလၢဖုသူမဲန့ၣ်နီၤ ဝဲလဲၤဟးဝဲဒၣ်လၢဖိဒိၣ်ခွါတဂၤန့ၣ်အိၣ်ယဲ ဝဲလဲၤဟးဝဲဒၣ်လၢဖိဒိၣ်ခွါတဂၤအိၣ်န့ၣ်ဒီး ပှၤတဲဝဲဖိဒိၣ်, နမၤတၢ်ဒုးနီၤ လီၢ်လဲၤဖးလဲၢ်လံမး ပှၤသ့ၣ်ညါဘၣ်နီၤ ဖါတံၢ်ဧၢ, သးမၤတဂၤကဒုး မ့ၢ်လဲၤလဲၤတလဲၤဒုး, ဒီးတဲဝဲသးမၤတဂၤကဒီး မ့ၢ်အလီၢ်လဲၤလဲၤတလဲၤဒုးနီၤ သးတယာ်ဒုးတဘၣ်ဘၣ်, အါ နတၢ်ဒုးလီၢ်လဲၤဖးလဲၢ်လံဒီး ပှၤဘၣ်ကိၢ်ဘၣ်ဂီၤလီၤဝဲလဲၣ် မ့မ့ၢ်တနံၣ်ညါဒုးနီၤ, ဒ်သိးလၢ ဖါတံၢ်ဟ့ၣ်နၤဘုချံ ဟုချံသ့ၣ်တဖၣ် ဘုဟုသ့ၣ်တဖၣ်န့ၣ်ဒုးဝဲဒုး နအီၣ်ဘၣ်ပၢပၢလၢၤဝဲဒုး နမ့ၢ်သူၣ်ဝဲယၤဒုးနီၤ ပှၤအၢဒီး မ့မ့ၢ်ကန့ၣ်ဒုးကိးညါဝဲနီၤ. တထံၣ်ညါန့ၣ် ဒီးဒ်သိးလၢဖါတံၢ်သူမဲန့ၣ်ဒုး ဝဲလဲၤတဲတကံၢ်တဲတကိးဒၣ်ဖဲန့ၣ်န့ၣ် တကၠိဖိန့ၣ် ဒီးဝဲဟးက့ၤဃီၤဝဲဒၣ်န့ၣ်နီၤ. အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဘၣ်ဃးလၢနတဲလၢအကစၢ်ဒဲန့ၣ် ဝဲဟးက့ၤအိၣ်ဒၣ်ဖဲန့ၣ် မုၢ်ဆ့ၣ်ထီၣ်ဒီးနီၤ အဝဲထဲဒၣ်နီၤ မုၢ်ဆ့ၣ်ထီၣ်ဒီးအဝဲထဲဒၣ်နီၤ ဝဲထဲဒၣ်လၢအကျီၢ်ဖဲန့ၣ်န့ၣ်ဒုး ကတ့တၢ်ညီလၢ နတဲဒီဒီနွံတီၢ်ပူၤယဲ, ကတ့တၢ်လၢဒီဒီနွံတီၢ်ပူၤန့ၣ် ဒ်သိးလၢဖါတံၢ်သူမဲန့ၣ်နီၤ ဝဲထဲဒၣ်ဒုးဝံၤလံ. ဝဲထဲဒၣ်ဝံၤတဘျီညါန့ၣ်ဝဲန့ၣ်နီၤ ပှၤနီၤ ခ့ခါဘၣ်လၢသူၣ်ဘုန့ၣ်နီၤ ဖါတံၢ်သူမဲန့ၣ်ဒုး ပှၤဒူဖိပှၤတဝီဖိဒုးအဲၣ်ဘၣ်ဒီတဝီလီၤနီၤ. တုၤလၢဘၣ်သူၣ်ဘုန့ၣ် ဒီးပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုးဟဲမၤစၢၤနီၤ ဟဲသူၣ်စၢၤလၢ ဘၣ်ဃးလၢအဘုဖိဟုဖိသ့ၣ်တဖၣ်န့ၣ်နီၤ. ပှၤဒူဖိပှၤတဝီဖိဟဲသူၣ်စၢၤဖဲန့ၣ်န့ၣ်ဒုးနီၤ ခံသီဖိသၢသီဖိဒုးနီၤ ပှၤနီၤ ဝဲသူၣ်ဒၣ်ဒုးဝံၤလံ ဒီးခ့ခါဘၣ်က့ၤဒီးလၢ ပှၤဒူဖိပှၤတဝီဖိမ့ၢ်သူၣ်ဒုးနီၤ ဖါတံၢ်သူမဲန့ၣ်ဒုး လဲၤမၤစၢၤဝဲဒၣ်လၢ ပှၤဒူဖိပှၤတဝီဖိယဲနီၤ. ပှၤတထံၣ်ညါန့ၣ် ဒီးပှၤသူၣ်လီၤဘုပှၤသူၣ်လီၤဟုဒုးဝံၤလံ နတဲဖဲတဝီတဖျၢၣ်န့ၣ်အပူၤ ဒ်သိးလၢနတဲဖါတံၢ်သူမဲဟီန့ၣ်ဒီး ဝဲဘၣ်အိၣ်ကွၢ်က့ၤဒၣ်လၢ နတဲလၢအကျီၢ်န့ၣ်နီၤ. ဝဲအိၣ်ကွၢ်က့ၤဒၣ်အကျီၢ်န့ၣ် ဒီးဝဲကွၢ်ဒၣ်အကျီၢ်ဖဲန့ၣ်ဒုး တနံၤဘၣ်တနံၤနီၤ တနံၤဘၣ်တနံၤန့ၣ် ပှၤ ဒ်သိးလၢနတဲတၢ်တနံၤန့ၣ်နီၤ အဝဲကဲဒၣ်အကျီၢ်န့ၣ်လၢနတဲဒဲဖးလၢ်န့ၣ်နီၤ. ဝဲကဲဝဲဒၣ်အကျီၢ်လၢဒဲဖးလၢ်န့ၣ်နီၤ ပှၤတထံၣ်ညါန့ၣ်လၢ မုၢ်နၤခီန့ၣ်ဒီး မ့ၢ်ယမတၤဒုးအ့ၣ်ဘၣ်တၢ်လဲၤဒုးတသ့ၣ်ညါလၢၤဘၣ်နီၤ. ဘၣ်ဃးလၢနတဲအကျီၢ်ခံဒုန့ၣ်နီၤ တၢ်အ့ၣ်ဘၣ်ဒုး တၢ်အ့ၣ်ဘၣ်တၢ်ဒုးလီၤတံၢ်လံနီၤဝဲန့ၣ်နီၤ. မ့ၢ်မတၤဒုးဧါ မ့ၢ်ဂုၤဧါ မ့ၢ်မဲာ်တချဲးဧါ မ့ၢ်ဒးဘီဧါဒုးတကျၢၤဘၣ်နီၤဝဲန့ၣ်နီၤ. တၢ်အ့ၣ်ဘၣ်တၢ်ဖဲန့ၣ်န့ၣ်ဒီး တၢ်သံနၤနီၤ. တၢ်သံညီတဘျီဃီန့ၣ်နီၤ ခံဒုဒဲး ပှၤမ့မ့ၢ်လၢအကစၢ်ဒုးတကျၢၤတခီနီၤ ကစၢ်န့ၣ် အိၣ်ဝဲဒၣ်လၢ ဘၣ်ဃးလၢတဲလၢအဒၢးန့ၣ် အိၣ်ဝဲဒၣ်လၢအဒၢးန့ၣ် တၢ်တနံၤန့ၣ်ဟီဒုး ဒ်သိးလၢ ဘၣ်ဃးလၢဖါတံၢ်သူမဲန့ၣ်ဟီဒုး ဝဲတလဲၤလီၤလၢအတီၤလၢအဒဲယဲၢ်ဘၣ်နီၤ. ဝဲအိၣ်လၢဘၣ်ဃးလၢအဒၢးန့ၣ်နီၤ. ဝဲအိၣ်ဒၣ်ဖဲန့ၣ်န့ၣ်ဒုးနီၤ တသီဖိခံသီဖိနီၤ ပှၤတၢ်တနံၤန့ၣ် ဒီးဝဲတဲဒၣ်လၢ နတဲလၢအမါန့ၣ်နီၤ ဖံသူမဲန့ၣ် ဝဲတဲဝဲဒၣ်အမါဖံသူမဲန့ၣ် အ့ဟ့ၣ်တဲဝဲ သးတလဲၤလီၤဘၣ်လၢ ဘၣ်ဃးလၢ နတဲသးဒဲဘၣ်ဒုး န့ၣ်ယတသီဖိလဲၣ်တဲဝဲ မ့ၢ်သးကျီၢ်သ့ၣ်တဖၣ်ဒုးနီၤ မ့ၢ်အီၣ်ဘၣ်ဆၣ်ဂ့ၤဧါတဂ့ၤဧါဒုးနီၤ သးကဘၣ်လဲၤလီၤကွၢ်ကၠူၣ်ပၠးတထံၣ်တဲဝဲတၢ်ဖံ အါဒီးတၢ်ဖုသူ နမ့ၢ်လဲၤတလဲၤယၤနီၤ လိၣ်ဝဲလဲၤနၤနီၤ. တထံၣ်ညါန့ၣ် ဝဲဝံၤဝဲဒၣ်ဒီးထၢၣ်ဖိဒီးဃဲဖိဒီးကျါဖိန့ၣ်နီၤ အဝဲလဲၤ အဝဲလဲၤလဲၤနီၤ ပှၤတကၠိဖိဒုးနီၤ ဝဲလဲၤတုၤလၢဘၣ်ဃးလၢနတဲအဒဲန့ၣ်နီၤ, ဝဲလဲၤတုၤဒၣ်လၢအဒဲတဘျီညါန့ၣ်ဒီး ဝဲကွၢ်ဒၣ်အ့ဟ့ဒီးတဲဝဲ, သးကျီခံဒုဒီးရ့လီၤမးဖဲတဒုတဒု အ့ တၢ်ဒုးသးတယာ်တၢ်ခိၣ်တၢ်ခံဘၣ်ဘၣ်လဲၣ်နီၤ, တထံၣ်ညါန့ၣ် ဒီးဝဲလဲၤကွၢ်ဒၣ်ဖဲန့ၣ် ဒီးအကျီသ့ၣ်တဖၣ်ဒီးအတၢ်သံနီၤ, အတၢ်သံဝဲန့ၣ် ပှၤမ့ၢ်ဘၣ်ဃးလၢ နတဲဖုသူမဲာ်ဒုးနီၤ, ဝဲဟီၣ်တဲာ်သူၣ်ဟီၣ်တဲာ်သးယါ, တၢ်မၤတခိၣ်ဒီးကမၣ်လၢ ဒီးဝဲဒီးကျီဒီးအိၣ်ဒီးခံဒုလီၤဒီး ကသံဒီးဝဲဒၣ်ခံဒုဒီး ဒီးခဲမဟိတနံၣ်ဒီး ပကဖံးအီၣ်ပကမၤအီၣ်က့ၤဒ်လဲၣ်နီၤ, အိၣ်ထီၣ်လၢပကျီခံဒုဒီး ပဖံးတၢ်ပမၤတၢ်ဒီးဘီထီၣ်ပကစၢ်လံဒီးတဲဝဲ, ပကျီခံဒုဝဲသံဒီးဝဲဒုးနီၤ မၤတသ့မၤတဘၣ်ဘၣ်, တထံၣ်ညါန့ၣ် ဝဲဟးက့ၤဒၣ်န့ၣ်, ဟးက့ၤထံၣ်န့ၣ် ဒီးမဲာ်ထံဒီးမဲာ်ကၠီနီၤ မဲာ်တမုာ်နၢ်တမုာ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဘၣ်ဃးလၢနတဲလၢတၢ်ဖံးအိၣ်န့ၣ်နီၤ ဝဲဟးက့ၤတုၤဒၣ်လၢတၢ်ဖံးအိၣ်တဘျီညါန့ၣ်ဒီး တၢ်ဖံးကးဒီး နဘၣ်လီၤပှၤဖုတဲဝဲ, နဟးက့ၤဒီး နဟီၣ်သံနယၢၤသံဒီး နပှၢ်သံနပှၢ်ဃးလံဒီး တဲဝဲ နမၤနီၣ်သးလီၤလၢဖိသၣ်ယါလဲၣ်နီၤ တဲဝဲ မ့ၢ်လီၤတဂ့ၢ်ပျၢ်လံဟီ, တၢ်ဖံးနတဘၣ်တဲယၤကန့ၣ်တဂ့ၤနီၤ တဲဝဲ, ခါကန့ၣ်န့ၣ် ယသူၣ်ဘၣ်ဒိ ယသးဘၣ်ဒိ မ့ၢ်နသ့ၣ်ညါယၤတဲဝဲ, ဒီးနသူၣ်ဘၣ်ဒိနသးဘၣ်ဒိဒီးမတၤဒုလဲၣ်နၤ တၢ်ဖုတဲဝဲ, ပှၤတဒံးဘၣ်ဂၤဘၣ် အအံၤဒုဖံဧၢ ယကတဲနၤတဲဝဲ, ပတၢ်တအိၣ်ပတၢ်တယၢၤဘၣ်လံဒီး အိၣ်တ့ၢ်လၢပကျီတခိၣ်တဲဝဲ, အိၣ်လၢပကျီတခိၣ်န့ၣ်ဒီး ပဆိကမိၣ်သးလၢ ပကမၢအီၣ်တနံၣ်တဘျီတနံၣ်တဘျီတဲဝဲ, နလဲၤကွၢ်ပယၤတထံၣ်ဧါ ဝဲဟီၣ်ပယၤတၢ်ဖံဧၢ, ယကျီန့ၣ်သံဖဲဒဲဖဲလီၤန့ၣ် ခံဒုဒဲန့ၣ် တဲဝဲနထံၣ်ဧါန့ၣ်, ပှၤတထံၣ်ညါန့ၣ် တကးလီၤ တၢ်ဖံးကွၢ်လီၤ ဒီးပှၤရၤယါလီၤ ဒီးအဘၣ်ဒီးမတၤဒုလဲၣ်နၤ တၢ်ဖုတဲဝဲ, သးတသ့ၣ်ညါဘၣ်တဲဝဲ သးကျီန့ၣ် ဘၣ်မတၤဒုမတၤဒုန့ၣ် သးတကျၢၢ်ဘၣ်တဲဝဲ, တထံၣ်ညါန့ၣ် ပှၤတၢ်ဖံးဒုနီၤ, တထံၣ်ညါဒု ဝဲတကးလၢဘၣ်ဃးလၢတၢ်ဖုလီၤ အါ တၢ်ဖုတဲဝဲ, တဘၣ်ကိၢ်တဘၣ်ကိၢ်တ, ပှၤတဘျီညါန့ၣ်နီၤ တထံၣ်ညါန့ၣ်ဒ်သိးလၢနတဲ ဖုသူမဲာ်န့ၣ်ဟီန့ၣ်နီၤ တၢ်တနံၤတၢ်ခံနံၤအီၤန့ၣ် ဒီးဝဲဆိကမိၣ်က့ၤဝဲဒၣ်လၢအတၢ်ဖိတၢ်လံၤန့ၣ်နီၤ, ဝဲဆိကမိၣ်က့ၤဝဲဒၣ်ဒီးအတၢ်ဖိတၢ်လံၤန့ၣ် ဒီးဝဲတလဲၤလၢဘၣ်ဃးလၢနတဲလၢ အဃုာ်လၢအသံၣ် နတဲဝဲ အဝဲတလဲၤလၢအစ့လၢအနၤလၢၤဘၣ်နီၤ ပှၤ တထံၣ်ညါန့ၣ် မ့ၢ်ဘၣ်ဃးလၢတၢ်ဖံးအတၢ်တဲအီၤဒီးကလဲၣ်နၤတၢ်ဖု, တၢ်တဘျီညါဒီးနတလဲၤလၢဘၣ်ဃးလၢနဃုာ်လၢနသံၣ်လီၤ တဲဝဲသးလဲၤဒုးတၢ်ကၢၣ်သးသး တဲဝဲသးလဲၤတအဲၣ်မုာ်ဒိၣ်ဒိၣ်ဘၣ်နီၤ ဒ်သိးလၢနတဲဖိဒိၣ်နၤဟီနီၤ, ဖိဒိၣ်နၤန့ၣ်ဒီး အဝဲလဲၤလၢဘၣ်ဃးလၢအစ့န့ၣ်, ဝဲလဲၤလၢဘၣ်ဃးလၢအစ့န့ၣ်ဒီး ဝဲကွၢ်လၢဘၣ်ဃးလၢဖါတံၢ်သူမဲန့ၣ်နီၤ, ဝဲကွၢ်ဘၣ်ဃးလၢဖါတံၢ်သူမဲတဂၤဒီး ဝဲတဟဲလၢဘၣ်ဃးလၢနတဲလၢအတီၤအဒဲကကြီလဲၤလဲၣ်နီၤ ပှၤတဂၤဒုး, မ့ၢ်အအိၣ်တဆူၣ်အိၣ်တချ့ဘၣ်ဃီနီၤ တၢ်ဒုးယမ့ၢ်က့ၤထီၣ်လၢခဲမဟါန့ၣ်ဒုး ယကဘၣ်လဲၤဟးပၠးလၢအအိၣ်နီတဘျီဖိဧါနီၤ, တထံၣ်ညါန့ၣ် တုၤလီၤလၢမုၢ်ဘၣ်လါဘၣ်ဝဲနီၤ အဝဲဟးက့ၤလံ အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဘၣ်ဃးလၢနတဲလၢအဒၢးန့ၣ်, တုၤလၢဝဲဟးက့ၤတုၤလၢအဒၢးတဘျီညါန့ၣ်ဒီး ဝဲအီလုၢ်ထံအီလုၢ်နိဝံၤနီၤ ဝဲအီၣ်မ့ၤအီထံဒုးဝံၤလံ, အီၣ်မ့ၤအီထံဝံၤတဘျီညါန့ၣ်ဒီး ဝဲတဲဒၣ်လၢဘၣ်ဃးလၢအမါန့ၣ်နီၤ, ဝဲတဲဝဲဒၣ်အမါန့ၣ် အအံၤတဲဝဲ ပှၤမုၣ်ပှၢ်ဧၢနီၤ သးကလဲၤဟးညီလၢဘၣ်ဃးလၢသးဖါတံၢ်သူမဲအိၣ်နီတဘျီဖိ, ဒီးတဲဝဲနမ့ၢ်လဲၤတလဲၤယၤနီၤ, တထံၣ်ညါန့ၣ် ဒီးအဝဲလဲၤဝဲဒၣ်န့ၣ်, အဝဲလဲၤလဲၤလဲၤနီၤ အဝဲလဲၤတုၤလၢဘၣ်ဃးလၢ နတဲ ဖါတံၢ်သူမဲန့ၣ်ဒီး အဒၢးခီၣ်ထံးန့ၣ် လဲၤတုၤတဘျီညါန့ၣ် ကိးဝဲဒၣ် ဝ့ၢ်ဖါတံၢ်သူ, ဝ့ၢ်တံၢ်သူ, ပှၤတံၢ်သူန့ၣ်ဒီးတကိးဆၢဘၣ်အ့ၣ်ဟ့ဒီးကလဲၣ်နၤတဲဝဲ, ဒီးဖါတံၢ်ဂၤမ့ၢ်တအိၣ်ဘၣ်ဟီနီၤ, တဘျီညါန့ၣ်နီၤ ဘၣ်ဃးလၢနတဲမုၢ်ဂၤသူမဲန့ၣ် အတၢ်အိၣ်ဝဲဖိဒိၣ်တဲဝဲ, ပှၤတဂၤဒီးနီၤ ပှၤသ့ၣ်ညါလၢၤဘၣ် သူၣ်တမုာ်သးတမုာ် တၢ်ဘၣ်ဒီးမ့ၢ်ကလဲၣ်ကလီဒီးသးတယာ်အိၣ်စၢၤဒီးတဘၣ်ယဲၢ်ဘၣ်တဲဝဲ, တဘျီညါန့ၣ်ဒီး ဝဲလဲၤထီၣ်ဒၣ်လၢဒၢးပူၤန့ၣ်နၤ, ဝဲလဲၤထီၣ်ဒၣ်လၢဒၢးပူၤန့ၣ်ဒီး ဝဲကွၢ်လီၤဒၣ်လၢ နတဲဘၣ်ဃးလၢ နတဲဖါတံၢ်သူန့ၣ်နီၤ, ဝဲကွၢ်လီၤဝဲဒၣ်ဖါတံၢ်သူန့ၣ် ဒီးတဲဝဲဖါတံၢ် နဘၣ်ဒီးမတၤဒုလဲၣ်နၤတဲဝဲ, တဲဝဲဖိဒိၣ်, သးတဲဃုာ်တၢ်မၤတမုာ်လၢၤဘၣ်တဲဝဲ, ဒီးဘၣ်လဲၣ်နၤတဲဝဲ, သ့ၣ်ညါလၢၤဘၣ် ကျီဒီးနဟ့ၣ်လီၤပှၤတခိၣ်န့ၣ်ဒီး ပဆိကမိၣ်လၢ ပကအါကိပကအါထါအီၣ်အီၤဒီး ပကအါကိပကအါထါအီၣ်အီၤဒီးမ့ၢ်လံ, ဒီးယဟးက့ၤမၢဘၣ်ဒီး ပီန့ၣ်တစူၤဖိဒီး တဲဝဲသးတၢ်တသံ မၤခံဒုလဲၣ် မ့ၢ်ယမတၤဒုအ့ၣ်ဘၣ်တၢ်လဲၣ်နီၤ သးတကျၢၤဘၣ်တဲဝဲ, အ့ၣ်ဟ့ဒီးမ့ၢ်ဝဲလဲၣ်နၤတဲဝဲ, ဒီးမ့ၢ်ဝဲယၤတဲဝဲ, ပှၤတဘျီညါဒုး ဒ်သိးလၢ နတဲ ဖိဒိၣ်တၢ်တခီဒီး ပှၤသူၣ်တမုာ်သးမုာ်ဘၣ်, ဒီးတဲဝဲဖါတံၢ်မၤအိၣ်ကၢနၤဒီးတဘၣ်ယံၤဘၣ်တၢ်, တၢ်တၢ်အိၣ်ဒီးတၢ်သးသမူဝဲဒီး ယဆိကမိၣ်ဒီးတၢ်မ့ၢ်အ့ၣ်ဘၣ်တမံၤမံၤဒီး ဝဲသံတသ့မးတဲဝဲ, တထံၣ်ညါန့ၣ်နီၤ အဝဲကွၢ်တၢ်လၢ နတဲဖါတံၢ်သူန့ၣ်ဒုးနီၤ မဲာ်တမုာ်နါတမုာ်ဘၣ်န့ၣ် ဒီးဝဲတပိၢ်ဝဲတကးဝဲဒၣ်လၢ ဘၣ်ဃးလၢနတဲလၢတၢ်အါဘၣ်နီၤ, ဝဲတပိၢ်ဝဲတကးတၢ်အါဘၣ်န့ၣ် ဒီးဝဲတဲဒၣ်လၢ ဘၣ်ဃးလၢနတဲ မုၢ်ဂၤသူန့ၣ်နီၤ, ဝဲတဲဘၣ်ဃးလၢမုၢ်ဂၤသူန့ၣ် အအံၤ တဲဝဲပှၤမုၢ်ဂၤဧၢ သးကဘၣ်က့ၤဆိဒီးတထံၣ်ဒီးလီၤ, ဒီးကအံၤဒီးတဲဝဲဖိဒိၣ်ဧၢနီၤ တဘျီညါန့ၣ်နီၤ ဒ်သိးလၢနတဲဖိဒိၣ်တခီန့ၣ် ဒီးအဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤဝဲဒၣ်လၢနတဲဖဲန့ၣ်တစ့ၢ်ဖိန့ၣ်နီၤ အဝဲဟးက့ၤတုၤလၢဘၣ်ဃးလၢနတဲလၢအဒၢးန့ၣ်, တုၤလၢဝဲဟးက့ၤတုၤလၢအဒၢးတဘျီညါန့ၣ် ဒီးအဝဲတဲပၠးဒၣ်လၢဘၣ်ဃးလၢအမါန့ၣ်ဒုးတၢ်ဂ့ၢ်တၢ်ကျိၤန့ၣ်နီၤ ပှၤတဲဝဲပှၤမုၢ်ပှၢ်ဧၢ, ဘၣ်ဃးလၢဖါတံၢ်သူတၢ်နီၤ, ယဟ့ၣ်အီၤလၢဘၣ်ဃးလၢကျီၢ်တခိၣ်န့ၣ်ဒီး ခါက့ၤန့ၣ်ဒီးအတၢ်တအိၣ်လၢၤဘၣ်နၤတဲဝဲ, အတၢ်သ့ၣ်ညါတဘျီဃီဒီးခံဒုလၢာ်နီၤ, မ့ၢ်ယမတၤဒုးအ့ၣ်ဘၣ်တၢ်လဲၤဒီး ကစၢ်ဒီးတယာ်တၢ်ခိၣ်တဘၣ် ကစၢ်ဒီးတယာ်တၢ်ခံတဘၣ်ယံၤဘၣ်, အ့ၣ်ဟ့ၣ်ဒီးမ့ၢ်ဝဲလဲၣ်နၤတဲဝဲပှၤဖုပှၢ်, အမ့ၢ်ဝဲယၤတဲဝဲနီၤ ပှၤ, ယလဲၤဟးလၢအအိၣ်မူကီးန့ၣ်နီၤ မဲာ်တမုာ်နါတမုာ် ဒီးသီၣ်တမုာ်ဘၣ်သဲတမုာ်ဘၣ်, မဲာ်အိၣ်ညီအိၣ်ပူၤတဲဝဲ ပှၤ တထံၣ်ညါန့ၣ် တဲဝဲသးအဲၣ်ဒိးမၤစၢၤယဲဒီး, သးမ့ၢ်ဟ့ၣ်လီၤက့ၤလၢသးတၢ်တခိၣ်န့ၣ်နီၤ သးတၢ်ဒုးတအိၣ်လၢၤဘၣ်, အခိၣ်ဃိန့ၣ်ဒုး သးမၤစၢၤဒုးဘၣ်လီၤဒီး, မ့ၢ်ဘၣ်လၢထဲတၢ်ခါန့ၣ်ဒီး သးကလဲၤထဲအီၤလၢ ဘၣ်ဃးလၢသးကျီၢ်န့ၣ်မးနီၤ သးကဒုးထဲအီၤဒၣ်ဝဲနီၤ, ဒီး တဲဝဲမ့ၢ်မၤစၢၤကန့ၣ်ဒုး အကဲလံနီၤ, ပှၤတဘျီညါန့ၣ်နီၤ မ့ၢ်ဘၣ်ဃးလၢနတဲဖါတံၢ်သူန့ၣ်ဒုးနီၤ, ဝဲအိၣ်ဝဲဒၣ်ကန့ၣ်ဒုး ပှဲၤထီၣ်ညီလၢနတဲဒီဒီနွံယဲ, တုၤလၢပှဲၤထီၣ်ညီလၢဒီဒီနွံဒီး မၤသးဒုးကိးညါလီၤဝဲတစဲးဖိနၤနီၤ, ကိးညါလီၤတစဲးဖိန့ၣ် တၢ်တနံၤထီၣ်ဒီး ဝဲတဲဒၣ်လၢဘၣ်ဃးလၢနတဲလၢအမါန့ၣ်နီၤ, ဝဲတဲဒၣ်အမါန့ၣ် ပှၤတဲဝဲဖံသူဧၢ တၢ်တနံၤညါဒုးနီၤ, ကလဲၤလီၤညီလၢဘၣ်ဃးလၢတီၤလၢဒဲနီၣ်တဖျၢၣ်ဖိဝဲနီၤ, တထံၣ်ညါန့ၣ်နီၤ ပှၤမ့ၢ်ဘၣ်ဃးလၢနတဲဖါတံၢ်သူန့ၣ်ဒုးနီၤ ဝဲလဲၤလီၤဝဲဒၣ်န့ၣ်, အဝဲလဲၤလဲၤနီၤ ဝဲလဲၤတုၤလၢဘၣ်ဃးလၢနတဲလၢအဒဲန့ၣ်, ဝဲလဲၤတုၤလၢအဒဲတဘျီညါန့ၣ် ဝဲကွၢ်ဒၣ်လၢအကျီၢ်ခံဒုန့ၣ်ဒုးတအိၣ်လၢၤဘၣ်နၤနီၤ, အ့ၣ်ဟ့ၣ်ဒီးတဲဝဲသးကျီၢ်ခံဒုဒုးလဲၤအိၣ်ဝဲလဲၣ်နၤ တၢ်ဒုးမ့ၢ်ဘီၣ်သိၣ်တၢ်သူဟဲအ့ၣ်ကၠီၤဒုးမ့ၢ်ဝဲလဲၣ်နၤတဲဝဲ, တၢ်ဒုးနီၤပှၤ, တၢ်အ့ၣ်ကၠီၤဒၣ်ဝဲတၢ်သံလံဒီးနီၤ, တမ့ၢ်ဘၣ်နီၤ ဘၣ်ဃးလၢအကျီၢ်ခံဒုနီၤန့ၣ်နီၤ ဒ်သိးလၢနတဲ ဝဲမၤအီၣ်စ့ၤတလိၣ်နီၤ ဘူးဒီးပှၢ်တဘ့ၣ်, ဘူးဒီးပှၢ်တဘ့ၣ်န့ၣ် ဒ်သိးလၢတၢ်သူတၢ်ဖိဒုးအိၣ်ယဲနီၤ, တၢ်သူတၢ်ဖိမုၢ်နၤန့ၣ် ဒီးဝဲကွၢ်ဒၣ်လၢဘၣ်ဃးလၢနတဲဖံသူမဲဒီးဖုသူမဲန့ၣ်, ဝဲကွၢ်ဒၣ်လၢဘၣ်ဃးလၢဖံသူမဲဒီး ဖုသူမဲခံဂၤဒီး ဝဲသူၣ်ကညီၤဘၣ်ဝဲဒၣ်ယဲ, ဒီးဝဲသးကညီၤဘၣ်, ဝဲသးကညီၤဘၣ်ဝဲဒၣ်ယဲနီၤ ဘၣ်ဃးလၢဖံခံဂၤန့ၣ် ဒီးကစၢ်ဒုးနီၤ သးပှၢ်တဃဲးလံ ဒီးဒ်တအိၣ်ဖိတအိၣ်ဘၣ်နီၤ ကစၢ်န့ၣ် ဒီးဘၣ်ဖံးအီၣ်ဘၣ်မၤအီၣ်လၢနတဲနးနးတချုးနီၤ, ဘၣ်ဖံးအီၣ်ဘၣ်မၤအီၣ်လၢနးနးတချုးအခိၣ်ဃိန့ၣ်ဒုးနီၤ, မ့ၢ်ဘၣ်ဃးလၢနတဲတၢ်သူတၢ်ပိၤဒုးနီၤ, အကျီၢ်ခံဒုန့ၣ် ဒီးတၢ်သူတၢ်ပိၤန့ၣ် ဒီးက့ၤကၠီၤဝဲဒၣ်လၢနတဲအတၢ်န့ၣ်နီၤ အကစၢ်ဒုးနီၤ, ဆိကမိၣ်ဒၣ်လၢတၢ်ဖိတၢ်လံၤဒုးအီၣ်တၢ်နီၤ, တထံၣ်ညါန့ၣ် ဝဲကွၢ်တၢ်ဒုးတထံၣ်လၢၤဘၣ်န့ၣ် ဒီးဝဲလဲၤကွၢ်တၢ်လၢ ဘၣ်ဃးလၢနတဲလၢအဘုလၢအဟုန့ၣ်, ဝဲလဲၤကွၢ်တၢ်လၢအဘုလၢအဟုတစ့ၢ်ဖိန့ၣ် ဒီးဝဲဟးစၢ်တၢ်ဝးဝးဝဲတထံၣ်ညါန့ၣ်ဒုး တုၤလီၤလၢ မုၢ်ဘၣ်လါဘၣ်န့ၣ်ဝဲန့ၣ် ဒီးဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဘၣ်ဃးလၢနတဲလၢအဒၢးန့ၣ်နီၤ, တုၤလၢဝဲဟးက့ၤတုၤလၢအဒၢးတဘျီညါဒီး ဝဲဟးက့ၤတဲပၠးလၢဘၣ်ဃးလၢဖံန့ၣ်, ပှၤတဲဝဲဖံဧၢ, ဒီးကျီၢ်ဒုးတအိၣ်နီတဒုလၢၤဘၣ်နၤတဲဝဲ, အသံဖဲန့ၣ်ဒီး ယဆိကမိၣ်ဒီးပကဘၣ်မ့ၢ်လၢဘီၣ်သိၣ်ဒီးဟဲအ့ၣ်ကၠီၤဝဲဒၣ်ဒုးမ့ၢ်ပၠးလဲၣ်နၤတဲဝဲ, နတဲဘၣ်တၢ်နမၤအီၣ်စ့တလိၣ်န့ၣ် အိၣ်ဘူးဒီးပှၢ်ဖးဒိၣ်ယဲ အိၣ်ဘူးဒီးပှၢ်ဖးဒိၣ်နီၤ ဘီၣ်သိၣ်ဒုးနီၤ မ့ၢ်ဟဲလီၤကၠိမ့ၢ်နၢဒုးနီၤ ဝဲဟဲအီၣ်ကြီဝဲဒၣ်ဒုးသ့တၢ်ဖုဧၢ, တဲဝဲတၢ်သံလံဒီးမ့ၢ်အီၣ်ဒီးအီၣ်ဒၣ်ဝဲယါနီၤ, တထံၣ်ညါန့ၣ်ဝဲန့ၣ် ဒီးဝဲတဲပိာ်ဝဲတဲအါလၢၤဘၣ်နီၤ ဝဲအိၣ်ဝဲဒၣ်ဖဲန့ၣ် တနံၤဘၣ်တနံၤနီၤ တနံၤဘၣ်တနံၤနီၤ ပှၤ ဝဲအိၣ်အိၣ်န့ၣ်ဒုးနီၤ တုၤလီၤလၢနတဲအဘုဖိဟုဖိန့ၣ်ဒုးဘၣ်ကိးလံနီၤ, တုၤလီၤလၢအဘုဖိဟုဖိဘၣ်ကိးတဘျီညါန့ၣ်ဝဲန့ၣ်နီၤ ပှၤတဲလိာ်သးဒုး ဒီးမိၢ်ဝၤခံဂၤန့ၣ် အအံၤတဲဝဲဖံဧၢနီၤ, ပကဘၣ်လဲၤလီၤမံလၢဘၣ်ဃးလၢပတီၤလၢပဒဲလီၤနီၤ ပှၤ ပလ့ၣ်လိၤဒုးနီၤ ပမၤတပ့ၢ်ဘၣ်နီၤ တထံၣ်ညါဝဲဒုး ဒီးမိၢ်ဝၤခံဂၤန့ၣ်ဒုး ဝဲကတဲာ်ကတီၤထီၣ်သးလၢ ဘၣ်ဃးလၢနီၤ ထၢၣ်ဖိမီၤဖိလၢဃဲဖိလၢကျါဖိ လၢထါဂဲၤန့ၣ်ဒုးနီၤ, ကတဲာ်ကတီၤထီၣ်ပာ်ဒၣ်လၢကကနးနးဝံၤတဘျီညါန့ၣ်နီၤ ဝဲဘီးဝဲစံၣ်လီၤကွံာ်ဒၣ်န့ၣ် ဒီးဝဲဘီးကွံာ်ဒၣ်လၢအဃီန့ၣ်နီၤ, ဘီးကွံာ်ဝဲဒၣ်လၢအဃီန့ၣ် ဒီးဒီမိၢ်ဝၤခံဂၤန့ၣ်ဒီး ဝဲလဲၤဝဲဒၣ်န့ၣ် အဝဲလဲၤလဲၤလဲၤနီၤ ဝဲလဲၤတုၤလၢဘၣ်ဃးလၢနတဲလၢအတီလၢအဒဲန့ၣ်, လဲၤတုၤဝဲဒၣ်လၢအတီအဒဲတထံၣ်ညါဝဲနီၤ ပှၤနီၤ, ဒီမိၢ်ဝၤခံဂၤန့ၣ်ဒီး မုၢ်ဆ့ၣ်ထီၣ်ဒီတဂီၤန့ၣ်ဒုး စးထီၣ်ကိးလၢ ဘၣ်ဃးလၢနတဲလၢအဘုလၢအဟုလံနၤနီၤ, စးထီၣ်ကိးဒၣ်လၢအဘုလၢအဟုန့ၣ်ဒီး အဝဲကိးဒၣ်ဖဲန့ၣ်နီၤ ကိးတကိးနီၤ ကိးတကိးပှၤ မုၢ်ထူၣ်ဒီးန့ၣ် ဟးက့ၤအီၣ်မ့ၤအီထံ တုၤဒီးလၢမုၢ်ဃ့လီၤခီန့ၣ် အဝဲကိးနီၤ, အဝဲကိးကိးနီၤ တၢ်သူတၢ်ပှီၤနီၤ, တၢ်သူတၢ်ပှီၤမုၢ်တဂၤန့ၣ် ဒီးအဝဲကွၢ်ဒၣ်ဒီးလၢဒဲပူၤနီၤ, လၢဒဲပူၤနီၤ ပှၤတအိၣ်နီတဂၤဘၣ်, ဒီးဖံတဖုခံဂၤန့ၣ်နီၤ, မၤတၢ်လၢဘၣ်ဃးလၢတၢ်ကိၢ်ကျါဒီနံၤကျၢၤညါတၢ်ဒုးနီၤ ယကဘၣ်လဲၤမၤစၢၤတထံၣ် ဒီးယကလဲၤဖီဒ်ညီလၢ ဘၣ်ဃးလၢအမံၤဖိထံဖိတထံၣ်နီၤ, တထံၣ်ညါန့ၣ် ဒီးတၢ်သူတၢ်ပှီၤမုၢ်တဂၤန့ၣ် ဒီးအဝဲဟဲထီၣ်ဒၣ်လၢဒဲပူၤန့ၣ်နီၤ, ဝဲဟဲထီၣ်ဝဲဒၣ်လၢဒဲပူၤန့ၣ်, ဝဲဟဲထီၣ်လၢဒဲပူၤတဘျီညါန့ၣ်ဒီး အဝဲဖီန့ၢ်ဝဲဒၣ်လၢမ့ၢ်ဖိထံဖိနီၤ တ့အီၣ်တ့အီဝဲဒၣ်ဖဲန့ၣ်န့ၣ်ဒုးဝံၤလၢာ်လံ, တ့အီၣ်တ့အီန့ၢ်ဝဲဒၣ်ဖဲန့ၣ်န့ၣ်ဝံၤလၢာ်တဘျီညါန့ၣ်နီၤ ကနၣ်ဝဲဒၣ်လၢနတဲမုၢ်လီၤဘၣ်ဒီးဒုးနီၤ, ဖံတဖုတကဟးက့ၤလီၤ. ဖံတဖုကဟးက့ၤတဘျီညါန့ၣ်ဒုးနီၤ, ဝဲကရီဟးက့ၤဝဲဒၣ်န့ၣ်, ဝဲကရီဟးက့ၤဝဲဒၣ်န့ၣ်ဒီး ဝဲက့ၤဃီၤလၢဘၣ်ဃးလၢနတဲလၢပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်, လၢမုၢ်ဘၣ်လီၤဝဲဒၣ် ဖံတဖုနီၤဟးက့ၤလံ, ကဲတၢ်ဖုဧၢ က့ၤတဂီၤတဲဝဲ, တထံၣ်ညါန့ၣ်ဒီး ဝဲဟးက့ၤဝဲဒၣ်န့ၣ်, ဝဲဟးက့ၤဟးက့ၤဒီး ဝဲဟးက့ၤတုၤလၢဘၣ်ဃးလၢနတဲလၢအဒဲန့ၣ်နီၤ, ဟးက့ၤတုၤဝဲဒၣ်လၢအဒဲတထံၣ်ညါန့ၣ်ဝဲန့ၣ်နီၤ ဝဲဟးက့ၤထီၣ်ဝဲဒၣ်လၢဒဲပူၤန့ၣ်, အအံၤ တၢ်ဖုတဲဝဲ နမ့ၢ်လဲၤအီၣ်လုၢ်ဆိထံဒီးလဲၤအီၣ်လုၢ်ဒီး ယဲဒၣ်ဒီးယကဖီလၢဘၣ်ဃးလၢမ့ၤဖိထံဖိတထံၣ်နီၤ, ဒီးနတဲဝဲနမ့ၢ်ဖီဒီးဖီယၤနီၤ, တဘျီညါန့ၣ်နီၤ ဒ်သိးလၢနတဲဖံသူန့ၣ်နီၤ, ဖံသူန့ၣ် ကက့ၤဖီထီၣ်ဝဲဒၣ်လၢဘၣ်ဃးလၢနတဲမ့ၤဖိထံဖိယၤဒီး ကက့ၤဖီထီၣ်ဝဲဒၣ်လၢဘၣ်ဃးလၢမ့ၤဖိထံဖိန့ၣ်ဒီး ဝဲမၤကဲၤလီၤမ့ၣ်အူဒုးနတဲဝံၤလံနီၤ, မၤကဲၤလီၤမ့ၣ်အူဝံၤတဘျီညါန့ၣ် ဒီးအဝဲကဖီထီၣ်လၢဘၣ်ဃးလၢကပၢၤနီၤ, ပၣ်ကပၢၤဒုးကိးကဲကဲန့ၣ်, အ့ဟ့ဒီးတဲဝဲကပၢၤတဖျၢၣ်ဒုးကိးတၢ်လဲၣ်နီၤ, ဝဲကုၢ်ထီၣ်ဝဲဒၣ်အခိၣ်န့ၣ်, ဝဲကုၢ်ထီၣ်ဝဲဒၣ်အခိၣ်ဒီးပှၢ်မ့ၤမံ, ဝဲကုၢ်ထီၣ်လၢဘၣ်ဃးလၢကသူခိၣ်ဒီးကသူမံအ့ဟ့ဒီး ကလဲၣ်နၤတဲဝဲ, ပအိၣ်တၢ်လီၢ်တၢ်ကျဲသ့ၣ်တဖၣ်ဒီးတဘူးဒီးပှၤဒဲယၤဘူးဒီးဖိဒိၣ်တဂၤဒဲတဖျၢၣ်န့ၣ်နီၤ, ဖိဒိၣ်တဂၤဒုးဟဲဖီန့ၢ်လၢဘၣ်ဃးလၢပမ့ၤဖိပထံဖိဒုးမ့ၢ်ဝဲလဲၣ်နၤ, အါတၢ်ဒုးနီၤ ဘၣ်ခိးကးလၢဖုတထံၣ်နီၤ, တကၠိဖိန့ၣ် ဖုအီၤဒုးနီၤ လဲၤအီၣ်လုၢ်ထံလဲၤအီၣ်လုၢ်နိဝံၤဒုးနီၤ ဟးက့ၤလံ, ဖုလဲၤအီၣ်လုၢ်ထံအီၣ်လုၢ်နိဝံၤတဘျီညါန့ၣ် ဒီးအဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢဒဲန့ၣ်နီၤ ဝဲဟးက့ၤတုၤဝဲဒၣ်လၢဒဲတဘျီညါန့ၣ်ဒီးဖံကးအီၤ, ဒီးတဲဝဲဖု, သးတယာ်တၢ်ခိၣ် သးတယာ်တၢ်ခံဘၣ်ဘၣ်လဲၣ်ဒီး သးကရၢဘၣ်ဘၣ်လဲၣ်နၤတဲဝဲ, ဒီးဘၣ်လီၤဖံတဲဝဲ, ပှၤတမ့ၢ်ဘၣ်အံၤ ဒီးမ့ၤဖိထံဖိဒီးမံမးလဲၤကၠီတဲဝဲ, မ့ၢ်လၢမရၤဟဲဖီန့ၢ်ပှၤတဂၤလဲၣ်နၤ, တထံၣ်ညါန့ၣ်ဒုး ပှၤဖုဒုးတဲဝဲမ့ၢ်ဝဲလဲၣ်နၤဖံ, အါ တဲဝဲဖု နကွၢ်အံၤမဲာ်နဆိကမိၣ်ယၤလၢဖိသၣ်တဲဝဲ, ဒီးနဟးက့ၤကုၢ်ထီၣ်ပၠးဒုးနီၤ, ပှၤတထံၣ်ညါန့ၣ် ဖုသူဝဲန့ၣ်က့ၤထီၣ်ကုၢ်ထီၣ်ပၠးန့ၣ်အ့ဟ့, မ့ၢ်ယၤတပှၢ်တၢၢ်ဒီး ပအိၣ်တၢ်ဒီးဘူးဒီးပှၤဒဲတဖျၢၣ် ဘူးဒီးဖိဒိၣ်တဂၤဒဲဒုးနီၤ, ဖိဒိၣ်တဂၤဟီဒုးမ့ၢ်ဝဲလဲၣ်နၤတၢ်ဒုးပှၤ မ့ၢ်အီၣ်ဘူးဧါခဲကီး တၢ်ဒုးပှၤဟဲကူၣ်သံပှၤတဂၤဂၤဒုးမ့ၢ်ပၠးလဲၣ်နၤ, အါ တၢ်ဒုးနီၤ ဘၣ်လဲၤကးဆိလၢ ဘၣ်ဃးလၢဖိဒိၣ်တဂၤတထံၣ်နီၤ, တထံၣ်ညါန့ၣ်ဒီး အဝဲသိးထီၣ်ဝဲဒၣ်လၢအကူအကၤဝံၤတဘျီညါန့ၣ်နီၤ, ဝဲသိးထီၣ်ဝဲဒၣ်လၢအကူအကၤဝံၤတဘျီညါန့ၣ်ဒီး ဝဲလဲၤလီၤနီၤ, အဝဲလဲၤလဲၤဒီးဝဲလဲၤတုၤလၢဘၣ်ဃးလၢနတဲဖိဒိၣ်တဂၤန့ၣ် ဖိဒိၣ်တဂၤန့ၣ် ဝဲဟဲလီၤမံလၢဒဲန့ၣ်ဒုးတဂၤအံၤလီၤနီၤ, တထံၣ်ညါန့ၣ်ဒီးဖါတံၢ်သူန့ၣ်တၢ်လဲၤကိးဝဲဖိဒိၣ် ဝဲဖိဒိၣ် ဟၢ, ဒီးဘၣ်လဲၤနၤဖါတံၢ်တဲဝဲ နပၢၢ်ထီၣ်လၢတၢ်ခံးလီၤကယီကယီတဲဝဲ, အါ တဲဝဲ တၢ်ပိၢ်တၢ်တဲဒီးနၤဒုးအိၣ်ညီတစဲးဖိနၤတဲဝဲ, ဒီးတမံၤဂ့ၤတမံၤဂ့ၤန့ၣ်ဒီး ပှၤတဲဝဲဟဲထီၣ်လၢဒဲပူၤဒီးနီၤ အဝဲလဲၤထီၣ်ဒၣ်လၢနတဲလၢဒဲပူၤန့ၣ်နီၤ, ဝဲလဲၤထီၣ်ဒၣ်လၢဒဲပူၤတဘျီညါန့ၣ်နီၤ အဝဲကးဒၣ်န့ၣ် ပှၤတဲဝဲဖိဒိၣ် ဖဲလၢယကိးဘုဆၢကတီၢ်န့ၣ် တဲဝဲလၢဒဲန့ၣ် တဲဝဲ ပှၤပဟဲဖီန့ၢ်ယၤဒီးမ့ၤဖိထံဖိမံလၢကၠီပျီတ့အီၣ်တ့အီန့ၢ်ယၤဒုးနီၤ, ဘၣ်နၤဟီဖိဒိၣ်တဲဝဲ, အ့ဟ့ဒီးတဲဝဲ ဖါတံၢ်လဲၤဃီချုးနီၣ်ထံၣ်ဝဲဒီး လၢအဒုးနီၤ ကစၢ်တၢ်ဖံးတၢ်မၤဒုးဂုၤတပှၤအံၤဒီး ဒီးတဲဝဲတမ့ၢ်ဘၣ်ဒီး ပအိၣ်ဘူးဒဲဖဲခံဂၤဒီး တၢ်ဒုးနီၤ မ့တမ့ၢ်နၤဘၣ်ဒီး ကဘၣ်ဒီးမတၤတဂၤလဲၣ် ဒီးသးတယာ်တၢ်ခိၣ် သးတယာ်တၢ်ခံဘၣ်ဘၣ်လဲၣ်နၤ, ပှၤတထံၣ်ညါန့ၣ် ဖိဒိၣ်တၢ်တဲ အၢဒီးတဲဝဲ လီၤတိၢ်လီၤဆီယဲဒီး ဖါတံၢ်နတၢ်တခါဒီး တထံၣ်ညါန့ၣ် တၢ်ဒီး ပှၤဖိဒိၣ် မ့ၢ်အီၣ်ဘူးအတဘူးအီၤဒီးသ့ၣ်ညါဘၣ်နၤ, အလၤ ယဆိကမိၣ်ဒီး နအီၣ်ဘူးလီၤ တုၤလၢပှၤဟဲဖီၣ်လၢနၤမံကကနးနးယါဒီး ယဆိကမိၣ်ဒီး နအီၣ်ဒီးတဘၣ်တၢ်နီတမံၤဘၣ်. ကဲ အဒုးဖိဒိၣ် မ့တမံၤမ့တမံၤဒီး ပလဲၤအီၣ်တကိးဒီး အၢဒီး မ့ၢ်ဘၣ်လဲၤအီၣ်တကိးဒီးလဲၤအီၣ်ယၤ တထံၣ်ညါန့ၣ် ဒီးဝဲဒွဲၣ်ထီၣ်ဝဲဒၣ်ဒီးစိန့ၣ် ဝဲဒွဲၣ်ထီၣ်ဝဲဒၣ်ဒီးစိဝံၤတဘျီညါန့ၣ် ဒီးဝဲဟဲဝဲဒၣ်န့ၣ် ဒီဖိဒိၣ်ဖါတံၢ်ခံဂၤန့ၣ်နီၤ, ဝဲဟဲဟဲဒီးတကၠိဖိန့ၣ် ဒီးဝဲဟဲတုၤလၢဘၣ်ဃးလၢနတဲဖါတံၢ်သူဝဲဒဲန့ၣ်, ဝဲဟဲတုၤဒၣ်လၢဖါတံၢ်သူဒဲတဘျီညါန့ၣ်ဝဲန့ၣ်နီၤ ပှၤကဲ အဒုးနီၤဖံသူဧၢ ခွဲးလီၤအီၣ်မ့ၤ ခွဲးလီၤအီၣ်ထံတခီနီၤ ဒီးဖိဒိၣ်ခွါန့ၣ်ဒီးကဟဲအီၣ်တကိးမ့ၤတဘှါယဲ, အ့ နတၢ်ဒုးအီၣ်ဘူးအါ အီၣ်တခီ ဘၣ်တၢ်နီတမံၤ ကသူဝံၣ်တဘၢဘၢဒီး နမ့ၢ်တအီၣ်ဘၣ်ဒီးစိဝဲဒုးနီၤ, တထံၣ်ညါန့ၣ် ဒီးဝဲခွဲးလီၤဝဲဒၣ်လၢ ဘၣ်ဃးလၢနတဲမ့ၤဖိထံဖိန့ၣ်နီၤ, ဝဲခွဲးလီၤအီၣ်ဝဲဒၣ်လၢမ့ၤဖိထံဖိန့ၣ် ဒီးဝဲအီၣ်တကိးဝဲဒၣ်ဖဲန့ၣ်, အီၣ်တကိးဝဲဒၣ်ဖဲန့ၣ်န့ၣ်ဒုး အိၣ်ညီတဖျၢၣ်ဖိယဲနီၤ, တဖျၢၣ်ဖိအဒုး ဝဲအီၣ်ဝဲဒၣ်ဒုးဝံၤနၤနီၤ, ဝဲအီၣ်ဝဲဒၣ်ဝံၤတဘျီညါန့ၣ်နီၤ ဘၣ်ဃးလၢ နတဲဖုသူဒီးဖံသူနီၤ, ဒီးဖိဒိၣ်ခွါတဂၤန့ၣ် ဒီးဝဲတဲတကံၢ် ဝဲတဲတကိးဒၣ်ဖဲန့ၣ်, ဝဲတဲတကံၢ်တဲတကိးဒၣ်ဖဲန့ၣ်န့ၣ် တဖျၢၣ်ဖိန့ၣ် ဒီးဖိဒိၣ်ခွါတဂၤဒီး အဲၣ်ဒိးမံထီၣ်ညီနတဲကယီကယီဖိလံယဲ, အဲၣ်ဒိးမံထီၣ်ကယီကယီဖိန့ၣ် ဒီးဝဲတဲဒၣ်လၢ ဘၣ်ဃးလၢနတဲဖုသူန့ၣ်နီၤ, ကဲ အဒုးဖုသူဧၢ တဲဝဲကဘၣ်က့ၤဒီးဆိတထံၣ်နၤတဲဝဲ, အဲၣ်ဒိးမံအဲၣ်ဒိးဂဲၤလံမး ဒီးမဲာ်သၣ်ဒုးလီၤအံၣ်ထီၣ်လံတဲဝဲ မဲာ်ချံဒုးကၠီၣ်တန့ၢ်လၢၤဘၣ်နီၤ, မ့ၢ်တဲဒၣ်ဒီးနၤယဲယဲဒုးကၠိဖိလၢ ကဘၣ်တိၢ်ဝဲတဝၢ်က့ၤလီၤတဲဝဲ, ဒီးမ့ၢ်အဲၣ်ဒိးမံဒုးက့ၤမံနီၤ နအိၣ်ဝဲလၢတၢ်ဖံးတၢ်မၤအိၣ်ဝဲနီၤ တဂၤလၢတၢ်ဖံးတၢ်မၤ, တထံၣ်ညါန့ၣ် ဒ်သိးလၢဖိဒိၣ်ခွါတဂၤဃီန့ၣ်ဒီး အဝဲဟးက့ၤဝဲဒၣ်န့ၣ် ဒီးဝဲဒွဲၣ်ကပီၤတစိန့ၣ်, အဝဲဟးက့ၤဟးက့ၤဒီး အဝဲဟးက့ၤဒၣ်ဖဲန့ၣ်န့ၣ် တစ့ၢ်ဖိန့ၣ် ဒီးဝဲဟးက့ၤဝဲဒၣ်တုၤနၤနီၤ, ဝဲဟးက့ၤတုၤလၢ အဒဲဝဲဒၣ်နီၤ ဝဲမံ မ့ၢ်ဘၣ်ဃးလၢ နတဲဖံသူမဲဒီးဖုသူမဲခံဂၤန့ၣ်ဒီး အဝဲမံဝဲဒၣ်ယဲလီၤနီၤ, ဝဲမံမံဒီးလၢ နတဲမုၢ်ဆ့ၣ်ထီၣ်ဒီးဂီၤဂီၤတဂီၤနၤ, မုၢ်ဆ့ၣ်ထီၣ်ဒီးဂီၤဂီၤတဂီၤန့ၣ် ဒီးမ့ၢ်ဘၣ်ဃးလၢဖံသူန့ၣ်ဟီဒုး အဝဲဂဲၤဆၢထၢၣ်လၢ ဘၣ်ဃးလၢ ဝဲဂဲၤဆၢထၢၣ်ဖီလၢ နတဲဘၣ်ဃးလၢမ့ၤဖိထံဖိလံ, ဝဲဂဲၤဆၢထၢၣ်ဖီဝဲဒၣ်လၢမ့ၤဖိထံဖိနီၤ ပှၤတ့အီၣ်တ့အီၣ်ဝံၤတဘျီညါန့ၣ်ဒီး အဝဲကိးဂဲၤဆၢထၢၣ်ဝဲဒၣ်လၢ နတဲဘၣ်ဃးလၢဖုန့ၣ်နီၤ, ဝဲကိးဂဲၤဆၢထၢၣ်ဘၣ်ဃးလၢဖုသူန့ၣ်ဒီး ဖုသူဒုးဟူးဒီးတထံၣ်ညါန့ၣ်နီၤ အီၣ်မ့ၤအီထံနီၤ, အီၣ်မ့ၤအီထံဝံၤတဘျီညါန့ၣ် ဒီးအိၣ်ဘှံးအိၣ်သါဝဲဒၣ်ဖဲန့ၣ်န့ၣ်ဒုးတဖျါဖိယဲ, အိၣ်ဘှံးအိၣ်သါဝဲဒၣ်ဖဲန့ၣ်တဖျါဖိန့ၣ် ဒီးဝဲလဲၤကူးဒီးလၢ ဘၣ်ဃးလၢနတဲလၢအဘုလၢအဟုန့ၣ်, အဝဲကူကူကူဒီးလၢ မုၢ်ထူၣ်ဒီးနီၤ ဟးက့ၤအိၣ်ဘှံးဟးက့ၤအိၣ်သါဒီးလံနီၤ, ဟးက့ၤအိၣ်ဘှံးအိၣ်သါတထံၣ်ညါန့ၣ်နီၤ ပှၤနီၤ တကၠိဖိနီၤ ဝဲကူးဒီးလံ ဝဲကူကူနီၤ ဒ်သိးလၢနတဲတၢ်သူတၢ်ပိာ်မုၣ်နၤဒုးနီၤ, ဝဲဟဲဒီးလံနၤနီၤ, အဝဲဟဲဟဲနီၤ ဝဲဟဲတုၤဝဲန့ၣ် ဝဲဖီဒၣ်လၢဘၣ်ဃးလၢကသူဟီၣ်ဘီၣ်သ့ၣ်တဖၣ်န့ၣ် မ့ၤဖိထံဖိန့ၣ်ဒီး ဝဲဖီဒၣ်မ့ၤဖိထံဖိနီၤ, တစ့ၢ်ဖိဒီးနီၤ တၢ်မံလၢာ်ဝဲန့ၣ် ဒီးဝဲက့ၤဒီးလၢဘၣ်ဃးလၢနတဲလၢအကစၢ်လီၢ်ကစၢ်ကျဲနီၤ, လၢမုၢ်ဘၣ်လါဘၣ်ဒီးနီၤ ဖံသူဒီးဖုသူဒီးနီၤ ဟးက့ၤဒီးလံနီၤ, ဟးက့ၤဟးက့ၤဝဲန့ၣ်နီၤ ပှၤတထံၣ်ညါန့ၣ်ဒုး ဝဲက့ၤကုၢ်ထီၣ်ဒီးလၢကပၢၤခိၣ်ဒီးနီၤ, ဝဲက့ၤကုၢ်ထီၣ်ဒီးကပၢၤခိၣ်နီၤ မ့ၤဖိမံထံဖိမံအ့ဟ့ဒီးတဲဝဲဖု မ့ၤဖိထံဖိမံဒီးလဲၤကၠီဒီးလံတဲဝဲ, ပှၤတထံၣ်ညါဒီးနီၤ တၢ်လီၤဆီဘၣ်လၢနတဲဖုသူလံနီၤ, အ့ဟ့ဒီးနီၤ တၢ်တခါဒီးနီၤ တၢ်လၢလဲနၤတၢ်အံၤဒီး ပအိၣ်တၢ်ဒီးဘူးဒီးဖိဒိၣ်တဂၤဒီး ဖိဒိၣ်တဂၤဒီးတဲတမ့ၢ်အီၤ, ယဆိကမိၣ်ဒီးဖိဒိၣ်ခွါတဂၤဒီးတမ့ၢ်ဘၣ်, တၢ်ဖိဒိၣ်ခွါတဂၤဒီးအကစၢ်ဒီးတၢ်ဖံးတၢ်မၤဒီးအိၣ်ယဲနီၤ, အ့ဟ့ မရၤဟဲဖီန့ၢ်မးမ့ၤကိးမုၢ်ဟါကိးမုၢ်ဟါတဂၤလဲၣ်နၤ, ပှၤတဲဝဲအဒုးပိာ်မုၣ်ပှၢ်ဧၢ, မ့တမံၤမ့တမံၤနီၤ လၢခဲမုၢ်ဆ့ၣ်မးတဲဝဲ, လၢခဲမုၢ်ဆ့ၣ်မး ကဆီကွၢ်ပၠးလံနီၤ, ကဆီကွၢ်ပၠးလံနီၤ မ့ၢ်ပှၤဟဲဖီန့ၣ်လၢ ဘၣ်ဃးလၢပမ့ၤဖိပထံဖိတဂၤနီၤ မ့ၢ်ကၠီသူဝဲ မ့ၢ်ကၠီဝါ မ့ၢ်နီၢ်ဝါ မ့ၢ်နီၢ်သူဝဲဒီးတကျၢၤဘၣ်တဲဝဲ, ခဲမုၢ်ဆ့ၣ်န့ၣ်နီၤ ကအိၣ်ခိးကွၢ်ဟုၣ်လၢဃ့ဃ့လီၤနီၤ, အၢဒီး တၢ်မံဂ့ၤတမံၤဂ့ၤဒုးလၢ ခဲမုၢ်ဆ့ၣ်မးနၤ, တထံၣ်ညါန့ၣ် မုၢ်ဆ့ၣ်ထီၣ်ဒီးတဂီၤနီၤ ဖံသူမဲဒီးဖုသူမဲန့ၣ်ဒုးနီၤ, အီၣ်မ့ၤအီထံဒုးဝံၤဒီးလံနၤ, အီၣ်မ့ၤအီထံဝံၤတဘျီညါန့ၣ် ဒီးဝဲလဲၤကူးဒီးဝဲဒၣ်လၢ ဘၣ်ဃးလၢနတဲလၢအဘုလၢအဟုန့ၣ်နၤ, ဝဲလဲၤကိးဒၣ်လၢအဘုလၢဟုန့ၣ်နီၤ ပှၤနီၤ မုၢ်ထူၣ်ထီၣ်ဒီးဟးက့ၤအီၣ်မ့ၤအီထံဒီးဝဲကိးဒီးနီၤ, ဝဲကိးဒၣ်ဖဲန့ၣ်န့ၣ်တစ့ၢ်ဖိန့ၣ် ဒီးဒ်သိးလၢတၢ်သူတၢ်ပိာ်မုၣ်ဒုးဝဲဟဲထီၣ်လံ. တၢ်သူတၢ်ပိာ်မုၣ်ဟဲန့ၣ် မ့ၢ်ဘၣ်ဃးလၢနတဲဖုသူန့ၣ်နီၤ, ဖုသူမဲာ်န့ၣ် ဒီးဝဲတဲလၢဘၣ်ဃးလၢဖံသူန့ၣ်, ဝဲတဲဒၣ်ဖံသူမဲာ်န့ၣ် အယံာ်ဖံတဲဝဲ, နကိးပာ်စၢၤကဘၢကဘၢနီၤ သးက့ၤဆီကွၢ်ဟုၣ်ပၠးဒံး ပှၤတဂၤဒုးမ့ၢ်ကဟဲဒီး မ့ၢ်ကၠီၤသူဧါ မ့ၢ်ကၠီၤဝါ မ့ၢ်နီၢ်သူဧါ မ့ၢ်နီၢ်ဝါဒီးတကျၢၤဘၣ် ဒီးသးက့ၤဆီကွၢ်ဟုၣ်, ဒီးတဲဝဲသးက့ၤဆီကွၢ်ဟုၣ်ထံ အၢဒီးတဲဝဲနမ့ၢ်က့ၤတက့ၢ်ယၤနီၤ တထံၣ်ညါန့ၣ်ဝဲန့ၣ်, ဒ်သိးလၢနတဲနီၤ ပှၤနီၤ ဖုသူမဲာ်န့ၣ် ဒီးဝဲဟးက့ၤလံနီၤ, အဝဲဟးက့ၤဟးက့ၤနီၤ ဝဲကွၢ်ဒၣ်လၢဒဲပူၤနီၤ, ဝဲကွၢ်ဒၣ်လၢဒဲပူၤနီၤ ပှၤနီၤ ပှၤပိာ်မုၣ်ဒိၣ်တၢ်ဂ့ၤသံဝါဂီၤဒီးနီၤ ပှၤဒိၣ်ဒီးပိာ်မုၣ်ဒိၣ်တဘၣ်လိာ်တဲလၢၤဘၣ်နီၤ ပှၤတဂၤန့ၣ်ဒီး တၢ်ဖီန့ၢ်ဒၣ်လၢမ့ၤဖိထံဖိန့ၣ်နီၤ တၢ်ဖီန့ၢ်မ့ၤဖိထံဖိဖဲန့ၣ်နီၤ, တၢ်ဖီန့ၢ်မ့ၤဖိထံဖိနီၤ တ့အီၣ်တ့အီတဂၤန့ၣ်နီၤ ပှၤတထံၣ်ညါန့ၣ် ဝဲတ့အီၣ်ဝဲတ့အီဒီးဝံၤလၢာ်လံ, ဝဲတ့အီၣ်တ့အီဝံၤတထံၣ်ညါမးနီၤ ပှၤ ဘၣ်ဃးလၢနတဲဖုသူမဲာ်နီၤ ဝဲဟးက့ၤနီၤ, ဝဲဟးက့ၤဟးက့ၤဒီးဝဲကိးဒၣ်ဝ့တၢ်လံၤမုၣ်နီၤ, လၢသီၣ်ထီၣ်ဝ့တၢ်လံၤမုၣ်တထံၣ်ညါန့ၣ် တၢ်သူတၢ်ပိာ်မုၣ်တဒုနီၤ ဖူညါကညီလီၤမၢ်ပံာ်, အ့ဟ့နီၤ ပှၤ ဝဲက့ၤထီၣ်လၢဒဲပူၤနီၤ, ဝဲက့ၤထီၣ်လၢဒဲပူၤဒီး ဝဲကွၢ်ဒီးဖီတၢ်ဒီးမံလၢာ်လံနီၤ, တထံၣ်ညါန့ၣ်နီၤ ဝဲလဲၤဒၣ်လၢဘၣ်ဃးလၢဖံသူမဲာ်အိၣ်န့ၣ်နီၤ, ဝဲလဲၤဝဲဒၣ်လၢဖံသူမဲာ်အိၣ်န့ၣ်ဒီး ဝဲတဲဒၣ်လၢဘၣ်ဃးလၢဖံသူမဲာ်န့ၣ်, ဝဲတဲဒၣ်ဖံသူမဲာ်န့ၣ် ပှၤအံၤ တဲဝဲပှၤဟဲဖီန့ၢ်ပမ့ၤတၢ်ဒုနီၤ, ဒိၣ်တၢ်ပိာ်မုၣ်ဒုးကးကးနးနးလီၤ, ကဲဒၣ်လၢပှၤကညီဒုးဒိၣ်တၢ်ဂ့ၤဒိၣ်တၢ်ဝါဒိၣ်တၢ်ဝဲဒုးမုာ်နီၢ်လီၤနီၤ, ကူကၤသ့ၣ်န့ၣ်နီၤ ပှၤနီၤ ကပြုၢ်ကပြီၤဒုးဂ့ၤမးနၤ, အမ့ၢ်ဝဲလဲၣ်နၤ ဖုတဲဝဲနဟဲကးကိးဒုးတဲဝဲ, အဖံတဲဝဲကးကိးဝဲလဲၣ်နၤ ပတဲနၤတပှၢ်တၢၢ်လီၤဒီးတဲဝဲ, အ့ဟ့ဒီးနတၢ်ဒုးနၤဒုး ယတထံၣ်လၢမ့ၢ်မနီၤ ယတနာ်ဘၣ်တဲဝဲ, အၢဒီး မ့တမံၤမ့တမံၤန့ၣ်လၢ ခဲမုၢ်ဆ့ၣ်မးနက့ၤဆီကွၢ်ဟုၣ်ပၠးဒၣ်လၢနၤတထံၣ်နီၤ, အၢ တဲဝဲခဲမုၢ်ဆ့ၣ်မးဒီးသးကက့ၤတထံၣ်နီၤ, တဘျီညါဒုး ဒီးမိၢ်ဝၤခံဂၤန့ၣ် ဝဲတဲဒၣ်ဖဲန့ၣ်န့ၣ် ဝံၤတဖျၢၣ်ဖိန့ၣ် ဝဲဟးက့ၤလံ, အဝဲဟးက့ၤဟးက့ၤဒီးဝဲဟးက့ၤတုၤလၢအဒဲဒီးနီၤ, ဟးက့ၤတုၤလၢအဒဲန့ၣ် အီၣ်မ့ၤအီထံအီတဲတကံတဲတကိးဒၣ်အအံၤ တဲဝဲဖံဧၢ, နမ့ၢ်တနာ်ဘၣ်ဒုးနီၤ ခဲမုၢ်ဆ့ၣ်န့ၣ် ဒီးနဟးက့ၤဆီကွၢ်တဲဝဲ, အၢ တဲဝဲ တၢ်ကစၢ်ဒုးကဟးက့ၤဆီကွၢ်လီၤ, နမ့ၢ်နဟးတဲကြီတၢ်ဒုးသ့ၣ်ညါဘၣ်ဖုတဲဝဲ, ညီနုၢ်လၢနဟးကးကိးယဲတဲဝဲ ယၤနဆိကမိၣ်ယၤလၢဖိသၣ်ဖံအိၣ်ယဘၣ်ကးကိးနၤဒုးတဲဝဲ, ထံၣ်ညါန့ၣ် မုၢ်ဆ့ၣ်ထီၣ်ဒီးတဂီၤနီၤ အိၣ်က့ၤလၢကဘၣ်ကိးဘုကိးဟုဒုးနီၤ လီၢ်ခံကတၢၢ်ဒုးတနံၤလီၤ တၢ်ကိးဒၣ်ဒုးတၢ်ဘူးကိးဝံၤလံနီၤ, ဝဲကိးဒၣ်ဖဲန့ၣ် ကိးတကိး ကိးတကိးနီၤ လၢနတဲမုၢ်ဘၣ်လီၤထီၣ်ကယီကယီန့ၣ် ဝဲတဲဒၣ်န့ၣ် ဖံ, နမ့ၢ်တနာ်ဘၣ်န့ၣ် နက့ၤဆီကွၢ်ဟုၣ်ပၠးတထံၣ် အၢ တဲဝဲသးက့ၤလံနီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ, ဖံန့ၣ် ဒီးဝဲဟးက့ၤဖဲဒၣ်န့ၣ်, အဝဲဟးက့ၤဟးက့ၤဒီး တၢ်သူတၢ်ပိာ်မုၣ်တၢ်နီၤ ဝဲဟဲဖီဒီးလၢမ့ၤဖိထံဖိဒီးလံနၤနီၤ, ဝဲဖီဝဲဒၣ်ဖဲန့ၣ်ဒုးတစ့ၢ်ဖိန့ၣ်ဒုးဝံၤနီၤ, ဖီဝဲဒၣ်ဝံၤအီၤန့ၣ် ဒီးဖံန့ၣ်ဟးက့ၤဟးက့ၤကိးဒီးဝဲဒၣ်ဝ့တၢ်လံၤမုၣ် ဝ့တၢ်လံၤမုၣ် ပှၤတၢ်လံၤမုၣ်န့ၣ်နီၤ တထံၣ်ညါန့ၣ်နီၤ ပှၤဝဲကရီစံၣ်ဒၣ်န့ၣ် ဒီးက့ၤစံၣ်ဒီးဝဲဒၣ်ဖဲန့ၣ်န့ၣ် အ့ဟ့ဒီးတဲဝဲ, ဘၣ်ဃးလၢတၢ်လံၤမုၣ်ဒီး မ့ၢ်ဒ်သိးလၢမ့ၢ်သူၣ်ကညီၤပှၤ မ့ၢ်သးကညီၤပှၤဒီး မ့ၢ်ဟဲအိၣ်ဒီးပှၤဒီး ဟဲအိၣ်မူနီၢ်ဒီး ဟဲမၤကၢ်ဒီး တယာ်တၢ်ခိၣ်တယာ်တၢ်ခံဘၣ်ဘၣ်လဲၣ်နၤတၢ်ဒုး, အၢဒီးနီၤ တၢ်ဒုးနီၤ ပှၤတထံၣ်ညါန့ၣ်ဒုး ဝဲက့ၤလၢဘၣ်ဃးလၢနတဲလၢ ဖုသူမဲာ်အိၣ်န့ၣ်နီၤ, ဝဲက့ၤလၢဖုသူမဲာ်အိၣ်န့ၣ်နီၤ ပှၤတဲဝဲဖုမ့ၢ်တပှၢ်တၢၢ်လီၤဒီးတၢ်ဒုးနီၤ, အ့ဟ့ဒီးပှၤပိာ်မုၣ်ဒုးဒိၣ်တၢ်ဂ့ၤသံဝါဂီၤကၢ်ဒုး တထံၣ်ဘၣ်နီတဘျီအံၤ, ပထံၣ်ဘၣ်ခါတဂၤဒီး ကူကၤဒီးကပြုၢ်ကပြီၤဆဲးဘၣ်နမဲာ်သၣ်ဒီးနီၤ ပှၤနဘူးကူအီထီဃီဒီးတဲဝဲ, အၢ ဒီးယတဲမနုၤလံ ပှၤတၢ်ဖံနရၤဒုးနတနာ်ယၤမးနီၤ, လၢဖိဒိၣ်ခွါတဂၤန့ၣ် ဘၣ်လဲၤတဲပၠးဘၣ်ထံၣ်နီၤ တမံၤဂ့ၤတမံၤဂ့ၤ, ခါကန့ၣ်ဒီး က့ၤအိၣ်ခိးဆိပာ်စၢၤလၢဒဲဒီးယကလဲၤလၢဘၣ်ဃးလၢဖိဒိၣ်ခွါတဂၤန့ၣ် အအိၣ်နီတဘျီဖိ, အၢဒီးနီၤ, တဘျီညါန့ၣ် မ့ၢ်ဘၣ်ဃးလၢဖုသူမဲာ်ဟီန့ၣ်ဒီး ဝဲလဲၤလီၤဝဲဒၣ်လၢ နတဲဖိဒိၣ်ခွါတဂၤန့ၣ်အိၣ်န့ၣ်, ဝဲလဲၤလီၤဝဲဒၣ်လၢဖိဒိၣ်ခွါတဂၤန့ၣ်အအိၣ်န့ၣ် ဒီးတဲဝဲပှၤတဲဝဲဖိဒိၣ်နီၤ, ဒ်သိးလၢယမ့ၤဖိထံဖိမ့ၢ်ကိးမုၢ်နံၤကိးမုၢ်နံၤတခါန့ၣ်ဒုးဒီး အတဒံးဘၣ်အဂၤဒီးတဲဝဲပှၤနီၤ, ဒ်သိးလၢပှၤပိာ်မုၣ်တဂၤဒုးနီၤ ဒိၣ်တၢ်ပိာ်မုၣ်ဒုးနီၤ တဘၣ်လိၣ်တဲလၢၤဘၣ်တဲဝဲ, ကူကၤန့ၣ်ဒီးကပြုၢ်ကပြီၤဒီးပှၤကစၢ်ဒုးနီၤ ဒိၣ်တၢ်ဒုးဂ့ၤသံဝါဂီၤညၣ်ဝါကျိတဲဝဲ, ဟဲဖီန့ၣ်လၢဘၣ်ဃးလၢယမ့ၤထံဒုးကိးမုၢ်နံၤလဲၣ်တဲဝဲ, အါတဲဝဲဖါတံၢ် နဟးတဲကြီတၢ်ဒီးတဲဝဲ, အတဲကြီဝဲလဲၣ်နၤတဲဝဲဖိဒိၣ်, ပ ပတဲလၢဘၣ်ဃးလၢတၢ်မူၤတၢ်နီဒီး ယဆိကမိၣ်ဒီးပှၤတဂၤန့ၣ်ဒီး တမ့ၢ်လၢပှၤကညီမုၢ်ဆ့ၣ်မုၢ်ဂီၤဘၣ်, ဘၣ်သ့ၣ်သ့ၣ်ဒီးကမ့ၢ်ညီလၢဘၣ်ဃးလၢတၢ်သူတၢ်ပိာ်မုၣ်ဒုးနီၤ, သးတကျၢၤယဲၢ်ဘၣ်တဲဝဲ နကွၢ်မး နလဲၤအီၣ်ပၠးဝဲလၢအဖီတၢ်န့ၣ် နအီၣ်တဝံၣ်ယၤတဲဝဲ, မ့ၢ်ဘၣ်ဃးလၢဖီတၢ်န့ၣ်ဒုး တဘၣ်လိၣ်တဲလၢၤဘၣ်နီၤ, ဖီတၢ်ဒုးနအီၣ်ဝံၣ်ဒီးတပှၢ်လီၤတဲဝဲ, ပှၤတဂၤဒုးမ့ၢ်ဟဲအိၣ်ဒီးယၤဒုးနီၤ ဘၣ်ဒီးဒုး ဝဲယဖံးတၢ်ယမၤတၢ်, ယဖံးတၢ်ယမၤတၢ်သ့ၣ်ဒီး ကဘီၣ်ဒီးကညီတဖၣ်ဒိယၤနၤ, တဲတဘၣ်ဘၣ် ဖါတံၢ်တၢ်တခါန့ၣ်ဒုး ဝဲမ့ၢ်သူၣ်အိၣ်သးအိၣ်နၤတပှၢ်တၢၢ်န့ၣ်ဒုး ဝဲမ့ၢ်ဟဲအိၣ်ဒီးနၤဒုးသ့ တဲဝဲ, ဝဲမ့ၢ်တသူၣ်အိၣ်သးအိၣ်နၤဘၣ်ဒုးနီၤ ဝဲဟဲအိၣ်ဒီးနၤဒုးတသ့ဘၣ်, ကန့ၣ်ဒီးတဲဝဲဖိဒိၣ် ကဲ အဒုးနီၤ ဖါတံၢ်ဒုးဟဲတဲကျၢၤဘၣ်နၤကါအံၤလီၤတဲဝဲ, ဖါတံၢ်ဒုးနီၤ ကဘၣ်က့ၤအီလုၢ်ထံအီလုၢ်နိ ဘၣ်အီၣ်မ့ၤအီထံဝဲဒီးဘၣ်မံဒံး, ဒီးလၢခဲမုၢ်ဆ့ၣ်အီၤန့ၣ် ဒီးကဘၣ်ကိးဝံၤက့ၤလၢဘုဒုးနီၤ အိၣ်တ့ၢ်တအါလၢၤဘၣ် အိၣ်တ့ၢ်က့ၤလၢနတဲတစဲးဖိယလီၤနီၤ, ကန့ၣ်ယၤနီၤ ထံၣ်ညါန့ၣ် ဒီးဘၣ်ဃးလၢနတဲ ဖုသူမ့ၢ်အီၤန့ၣ် ဒီးဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤဒီးပမ့ၢ်တဲက့ၤလၢအဖုၣ်အီၤန့ၣ်နီၤ, အဝဲဟးက့ၤတုၤလၢဘၣ်ဃးလၢနတဲလၢအဒဲန့ၣ်, တုၤလၢဝဲဟးက့ၤတုၤလၢအဒဲတဘျီညါန့ၣ်နီၤ ဝဲအီၣ်တကိးမ့ၢ်ဒီးနတဲဒီးဖံသူဖဲန့ၣ်နီၤ, ဝဲအီၣ်မ့ၤဒီးဖံသူဝံၤဖဲန့ၣ်န့ၣ်ဝံၤတဘျီညါန့ၣ်ဝဲန့ၣ် ဒီးမုၢ်ဆ့ၣ်ထီၣ်ဒီးတဂီၤ ဖံသူဧၢ တဲဝဲ ဘၣ်ဃးလၢတၢ်တဂီၤညါဒုးနီၤ, ပကဘၣ်ကိးဝံၤက့ၤလၢ ဘၣ်ဃးလၢပဘုဖိပဖုဖိလီၤ. ဒီး မ့ၢ်ဘၣ်ကိးဝံၤဒီးကိးဝံၤယၤ လိၣ်ဝဲလဲၣ်နၤတဲဝဲ, တၢ်ထံၣ်ညါန့ၣ်ဝဲန့ၣ် ဒီးမိၢ်ဝါခံဂၤန့ၣ်ဒုး ဝဲလဲၤကိးဒီးလၢ ဘၣ်ဃးလၢဘုဖိလၢဟုဖိဒီးလံနၤ, ဝဲလဲၤကိးဝဲဒၣ်လၢဘုဖိလၢဟုဖိန့ၣ် ဒီးမုၢ်ဘၣ်လါဘၣ်ဒီးနီၤ တၢ်သူတၢ်ပိာ်မုၣ်ဒၣ်ဒီးမ့ၢ်ဟဲအိၣ်ဒီးဟဲအိၣ်ဝဲလၢနတဲလၢမူနီၢ်နီၤ, ဟဲအိၣ်က့ၤကံၣ် ဟဲအိၣ်က့ၤကံၣ်အနီၤ ပှၢ် ဖံဒီးဖုယၤဒီးတယာ်တၢ်ခိတဘၣ် တယာ်တၢ်ခံတဘၣ်ယဲၢ်ဘၣ်နီၤ, ဝဲကိးကိးဖဲန့ၣ်န့ၣ်ဝံၤတဖျၢၣ်ဖိန့ၣ်ဒီး ဖံဒီးဖုယၤန့ၣ်ကဲ ပက့ၤကွၢ်ကၠူၣ်ပၠးတထံၣ်ဒီး ဘၣ်ဃးလၢတၢ်သူတၢ်ပိာ်မုၣ်တၢ်ဒုးမ့ၢ်ဟဲဒီးလံဧါ ဒီးတကျၢၤလၢၤဘၣ်နၤနီၤ, တထံၣ်ညါန့ၣ် ဒီးဝဲဟးက့ၤဝဲဒၣ်န့ၣ်, အဝဲဟးက့ၤ ဟးက့ၤ ဟးက့ၤနီၤ ဝဲကွၢ်ဒၣ်လၢပှၤဃိးဒီးလၢဒဲပူၤဒီးန့ၣ်နီၤ, ပှၤဃိးဒီးလၢဒဲပူၤန့ၣ် ဝဲဟးက့ၤဝဲတဘျီဃီခံဂၤန့ၣ် ဝဲကိးဒၣ်ဝဲတၢ်လံၤမုၢ် တၢ်လံၤမုၢ်န့ၣ်နီၤ ပှၤတထံၣ်ညါန့ၣ်နီၤ ပှၤဟးက့ၤချုးဒီးလၢဘိဘိလံ, ဒီးက့ၤကံၣ်ဒီးက့ၤကံၣ်ဝဲတသ့လၢၤဘၣ်, မၤတသ့မၤတဘၣ်ဘၣ်တဲဝဲ, ယမ့ၢ်ဘၣ်အိၣ်လၢနီၤ ဖံဒီးဖုခံဂၤဒုးနီၤ ယကအိၣ်ဒၣ်ဝဲ, တထံၣ်ညါန့ၣ် ဝဲက့ၤထီၣ်ဒၣ်ဒီး ဘၣ်ဃးလၢနတဲလၢဒဲပူၤန့ၣ်နီၤ, ဝဲက့ၤထီၣ်ဝဲဒၣ်လၢဒဲပူၤန့ၣ် ဝဲက့ၤထီၣ်ဒၣ်လၢဒဲပူၤတဘျီညါန့ၣ်ဒီး ပှၤတဲဝဲတၢ်လံၤမုၢ်, နၤရၤဒီးတဲဝဲနဟဲဖီန့ၢ်မးလၢ ဘၣ်ဃးလၢနီၤ ပမ့ၢ်ပထံနီၤ ကိးမုၢ်နံၤနီၤ ကိးမုၢ်နံၤတဲဝဲ ပှၤဒီး လၢခိၣ်တီတီတီ အတၢတၢတဘျီန့ၣ်ဒီး နဟဲဖီန့ၢ်ယၤဒီးနီၤ ယအီၣ်ဒီးတအဲၣ်ဘူးဒိၣ်ဒိၣ်ဘၣ်နီၤ ခဲကီးဒီးနီၤ ပှၤ မ့ၢ်ဒ်သိးလၢပှၤဟဲကူၣ်သံဟဲကူၣ်ဆါပှၤဒီးနီၤ ပတသ့ၣ်ညါဘၣ်တဲဝဲ, တမ့ၢ်ဘၣ်နီၤ ဒ်သိးလၢသုခံဂၤမး တဲဝဲပှၤနီၤ, ယကွၢ်သုဒုးဖးယံာ်လံ တဲဝဲ ယကွၢ်သုဒုးဒီး ယသူၣ်ကညီၤဘၣ်သု ယသးကညီၤဘၣ်သုဒုးဒိၣ်မးလီၤတဲဝဲ, အအံၤဒုးနီၤ ပှၤယဆိကမိၣ်လၢယကဟဲမၤစၢၤသုဒီး မ့ၢ်သ့မ့ၢ်ဘၣ်န့ၣ်န့ၣ် ယကဟဲအိၣ်က့ၤဒီးသု, ဒီးတၢ်လံၤမုၣ်တဲဝဲ, နမ့ၢ်ဟဲအိၣ်ဒီးပှၤဖဲဒုးပိၢ်ဘၣ်အီၤယၤတဲဝဲနီၤ နမ့ၢ်ဟဲမၤစၢၤပတၢ်ဒီးခါကန့ၣ်ဒီးနီၤ ဒ်သိးလၢပကျီၢ်ဒီးတအိၣ်လၢၤဘၣ်နီၤ တၢ်မ့ၢ်တၢ်တုၤလၢမ့ၢ်ဘၣ်ဖံးမ့ၢ်ဘၣ်မၤထီၣ်န့ၣ် ဒီးဘၣ်ဃးလၢ ပကဘၣ်ထဲကဒါလၢ ဘၣ်ဃးလၢပကစၢ်လီၤတဲဝဲ, တၢ်သ့ၣ်တဖၣ်န့ၣ်ဒုးတလိၣ်ဘၣ်နီၤ, ဒ်သိးလၢနကျီၢ်ခံဒုန့ၣ် ခါကန့ၣ်ဒုးအိၣ်လၢသးအိၣ်လံတဲဝဲတလီၤမၢ်ဘၣ်နီၤ, အ့ၣ်ဟ့ဒီးတဲဝဲ ဒီးလဲၤအိၣ်ဒီးလၢနအိၣ်ဒီးယၤလဲၣ်နၤတဲဝဲ, ဒီးလဲၤအိၣ်လၢယအိၣ်ဒီးနဖဲလၢနတဟဲဘၣ်ဆၢကတီၢ်န့ၣ် ဒီးယဟဲဖီၣ်န့ၣ် ခါကန့ၣ်ဒီးနီၤ ယက့ၤမၤတမူထီၣ်ဒီးဝံၤလၢနတဲကကနးနးလံ အိၣ်လၢပှၢ်တဘ့ၣ်အပူၤလီၤတဲဝဲ ပှၤတထံၣ်ညါန့ၣ်နီၤ ဒ်သိးလၢနတဲ ဖုသူမဲန့ၣ်နီၤ ဝဲနၢ်ဟူက့ၤကန့ၣ်န့ၣ်တဘျီညါန့ၣ်ဒီး ဝဲသူၣ်ခုဝဲသးခုဒၣ်ဒုးဂ့ၤမးနၤ, အ့ၣ်ဟ့ဒီးတဲဝဲတၢ်လံၤမုၣ် နတဲလၢန့ၣ်ဒုးမ့ၢ်အမ့ၢ်တပှၢ်တၢၢ်ဒီး, အမ့ၢ်တပှၢ်တၢၢ်လီၤနီၤ မ့ၢ်တမံၤမ့ၢ်တမံၤဒီးလၢခဲမုၢ်ဆ့ၣ်မးဒီးသးက့ၤဘူးန့ၢ်နၤ, ဒီးတဲဝဲမ့ၢ်အိၣ်ယၤဒုးပိၢ်ဘၣ်ယၤနီၤ, နကျီၢ်န့ၣ်နီၤ ခီဖျိလၢတၢ်အ့ၣ်ဘၣ်တမံၤမံၤတဲဝဲ, တၢ်အ့ၣ်ဘၣ်တမံၤမံၤန့ၣ်ဒီး အဝဲသံဝဲဒၣ်နီၤ တၢ်စုၣ်တၢ်ပျၢ်ထီၣ်န့ၣ်ဒီး အဝဲသံဝဲဒၣ်နီၤ, ယဟဲထံၣ်ဒီးနီၤ ယကွၢ်လၢတီၤလၢဒဲဒီးပှၤတအိၣ်နီတဂၤဘၣ်ဒီး, ဘၣ်ဃးလၢနကျီၢ်ခံဒုန့ၣ်ဒုး ယက့ၤကၠီၤလီၤတဲဝဲ, ပှၤတထံၣ်ညါဝဲန့ၣ်နီၤ ဝဲဖီဟုဝဲဖီလၢဝဲဒၣ်လၢ နတဲတၢ်လံၤမုၣ်ဒၣ်န့ၣ်, တၢ်လံၤမုၣ်ဧၢ နၤဒုးနီၤ နတဘၣ်က့ၤအိၣ်လၢၤဘၣ် တဲဝဲ အိၣ်ဒီးပှၤဖဲအံၤတဲဝဲ, သးကအိၣ်ဒီးနၤဖဲလီၤ သးကဖံးအီၣ်သးကမၤအုၣ်လၢ ဘၣ်ဃးလၢနတၢ်န့ၣ်တဲဝဲ, ပှၤတဲဝဲမ့မ့ၢ်ကန့ၣ် ကိးညါတဆံးဘၣ်နီၤ, တထံၣ်ညါန့ၣ်ဒီးလၢနတဲမုၢ်ဆ့ၣ်ထီၣ်ဒီးတဂီၤနၤနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဘၣ်ဃးလၢနတဲတၢ်သူတၢ်ပိာ်မုၣ်ဒၣ်နီၤ, တၢ်သူတၢ်ပိာ်မုၣ်ဒၣ်န့ၣ် ဒီးအဝဲက့ၤလီၤဝဲဒၣ်လၢ ဘၣ်ဃးလၢပှၢ်တဘ့ၣ်န့ၣ်အပူၤတအိၣ်ညီတဖျၢၣ်ဖိယနီၤ, ဝဲက့ၤလီၤဝဲဒၣ်တၢ်ဖၠါဖိန့ၣ်နီၤ တၢ်ဟဲမူၤကနၢ်လၢ ဘၣ်ဃးလၢနတဲလၢကျီခံဒုနီၤနီၤ, ကျီခံဒုန့ၣ်ဒုနီၤ ကဲဝဲဒၣ်လၢနတဲ ဖါတံၢ်သူမဲာ်န့ၣ်ဒီး ကျီခံဒုနီၤ တဒုဃီဒီးနီၤ, ဒ်သိးလၢနတဲဖိဒိၣ်တၢ်န့ၣ်နီၤ အဝဲအိၣ်ဒီးတၢ်ကၢၣ်တၢ်ကျူထီၣ်သးယဲ ဝဲအိၣ်ဒီးတၢ်ကၢၣ်တၢ်ကျူထီၣ်သးဒီး အဝဲဟဲထီၣ်ဟးလၢ ဘၣ်ဃးလၢနတဲဖုသူမဲာ်အိၣ်ယဲနီၤ, ဝဲဟဲထီၣ်ဟးဝဲဒၣ်လၢဖုသူမဲာ်အိၣ်န့ၣ်ဒီး ဝဲဟဲကိးဒၣ်ဝ့ဖု, ဝ့ဖုဧၢ, အါ တဲဝဲ, လဲၣ်လဲၣ်လဲၣ် တဲဝဲဖိဒိၣ်, ပှၤဟဲထီၣ်ဘၣ်သးလၢဒၢးပူၤနီၤ, တထံၣ်ညါန့ၣ်နီၤ ဒ်သိးလၢဖိဒိၣ်တၢ်န့ၣ်နီၤ ဝဲလဲၤထီၣ်ဒၣ်လၢဒၢးပူၤန့ၣ်, လၢဒၢးပူၤန့ၣ်နီၤ ဝဲလဲၤထီၣ်ဝဲဒၣ်လၢဒၢးပူၤန့ၣ်ဒီး အဝဲကွၢ်တၢ်ဒီး, အ့ၣ်ဟ့ၣ်ဒီး ပၢ်ပိာ်မုၣ်တၢ်ဒုးဒိၣ်တၢ်ဒုးကကနးနးမုာ်နၤ တဲဝဲ ပှၢ်တၢ်ဒုး, မၤမ့ၢ်တအိၣ်ဘၣ်ဒုးကဲဘၣ် တၢ်ဒုးဂ့ၤလၢအိၣ်ဒီးမၤ, ဒီးတဲဝဲဖု, နလဲၤထံၣ်န့ၢ်လၢပှၤ ဒ်သိးတၢ်လံၤမုၣ်ဒီး နလဲၤထံၣ်န့ၢ်ဖဲလဲၣ် အၢ တၢ်လံၤမုၣ်ဒၣ်မး, အဝဲဟဲအိၣ်ဒီးယၤဖဲမး တဲဝဲ အဝဲကဟဲမၤစၢၤလၢ ဘၣ်ဃးလၢနီၤ ယတၢ်ဖံးအီၣ်ယတၢ်မၤအီၣ်န့ၣ် ဒီးအဝဲကဟဲအိၣ်ဒီးယၤဖဲအံၤ ဒီးအဝဲကဟဲဖံးကဟဲမၤဖဲအံၤ, တထံၣ်ညါမးနီၤ ပှၢ်နီၤ လၢဒဲဖဲလာ်ဒုး ကျီကနိးသီၣ်ကျိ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 , ဒီးတဲဝဲဖါတံၢ်, ဒီးတဲမ့ၢ်လၢနကျီဒီးသံလံ နကျီမ့ၢ်အိၣ်ဒီးမး တဲဝဲ, သးကျီန့ၣ်ဒုးနီၤ ပှၢ်, တၢ်လံၤမုၣ်န့ၣ် ဒီးအဝဲဟဲကၠီၤန့ၢ်က့ၤသးလံ တဲဝဲ တထံၣ်ညါန့ၣ်ဝဲန့ၣ်နီၤ ပှၢ်နီၤ ဒ်သိးလၢဖိဒိၣ်ဒီးသးခုဒ်လၢ ဘၣ်ဃးလၢနတဲ ဖါတံၢ်သူမဲာ်အဂီၢ်ယဲနီၤ အဝဲတဲတကိးဒၣ်ဖဲန့ၣ်န့ၣ်တစ့ၢ်ဝဲန့ၣ်, ဖိဒိၣ်န့ၣ် ဒီးအဝဲတဲလၢ ဘၣ်ဃးလၢဖါတံၢ်သူန့ၣ် ကဲ အါဒုးတဲဝဲဖါတံၢ်ဧၢ, တမံၤဂ့ၤတမံၤဂ့ၤ ဒီးယကဘၣ်က့ၤဒီးတဲဝဲ အၢ ဒီးကၢ်အံၤဒီးတဲဝဲ, တထံၣ်ညါန့ၣ်ဒုးနီၤ ဒ်သိးလၢဖိဒိၣ်ခွါတၢ်န့ၣ်ဒုး ဝဲဟးက့ၤဝဲဒၣ်န့ၣ်, မ့ၢ်ဘၣ်ဃးလၢ နတဲဖါတံၢ်သူမဲာ်ဒီးအမါန့ၣ် ဒီးလၢအလံၤမုၣ်တၢ်ဒုးနီၤ, တထံၣ်ညါန့ၣ်နီၤ အဝဲအိၣ်က့ၤဒၣ်ဖဲန့ၣ်ဒီး ပှၢ် ဘၣ်ဃးလၢအလံၤမုၣ်တၢ်ဒုးနီၤ ဖံးအီၣ်စၢၤက့ၤ မၤအီၣ်စၢၤက့ၤအတၢ်န့ၣ်ဒီး ဒ်သိးလၢနတဲဖါတံၢ်သူမဲာ်ဒီး မုၢ်ဂၤသူမဲာ်န့ၣ် တဘျီညါန့ၣ်ဒီး တလိၣ်ဖံးတလိၣ်မၤတၢ်လၢနတဲလၢနးနးလၢၤယဲၢ်ဘၣ်နီၤ တၢ်အလံၤမုၣ်တၢ်ဒုးကဲဒၣ်လၢတၢ်သူတၢ်ပိာ်မုၣ်ယဲနီၤ, ဖံးတၢ်မၤတၢ်ဒုးသ့ဝဲကိးမံၤဒဲး မၤတၢ်ချ့ကိးမံၤဒဲးနီၤ, တထံၣ်ညါန့ၣ် ဝဲအိၣ်က့ၤဒၣ်ဖဲန့ၣ် တလိၣ်ကိၢ်တလိၣ်ဂီၤလၢၤဘၣ်နီၤ, ဒ်သိးလၢနတဲဖုသူမဲာ်ဒီး မုၢ်ဂၤသူမဲာ်န့ၣ် ဒီးဖံသူမဲာ်န့ၣ် တထံၣ်ညါဒုးမၤတၢ်ဒုးလဲၤထီၣ်လဲၤထီၣ်နီၤ, န့ၢ်အီၣ်က့ၤဒၣ်လၢဘုဖိဟုဖိဒုးဒီဒူၣ်ဒီထၢ အိၣ်ထီၣ်က့ၤဒၣ်လၢကျီန့ၣ်ဒုးနီၤ, အဂီၢ်ဂီၢ်န့ၣ်နီၤ, အိၣ်ဘၣ်က့ၤဒၣ်ဖဲန့ၣ် ဒီးလၢနတဲဘီၣ်ဘီၣ်ညီညီန့ၣ်ဒုး မ့ၢ်ဘၣ်ဃးလၢနတဲဖံသူမဲာ်ဒီးနတဲဒီးဖုသူမဲာ်ဒီး ဒီးလၢအလံၤမုၣ်လၢအသူဘိန့ၣ်ဒုးနီၤ, တၢ်တဲဖိတဖျၢၣ်ဒုးနီၤ, အဂ့ၢ်အကျိၤဒုးကတၢၢ်ဝဲဒၣ်ဖဲလီၤ. ဒီးမ့ၢ်တၢ်တဲတဖျၢၣ်ဒုးဒီး မ့ၢ်သုကနၣ်မုာ်ဧါတမုာ်ဧါဒုးတသ့ၣ်ညါဘၣ်. တၢ်လၢတၢ်တဲတဖျၢၣ်ဒုးနီၤ ကဲလၢတၢ်တဲဒုးယိယိဖိလီၤနီၤ. ကနၣ်မ့ၢ်မုာ်အီၤန့ၣ် ဒီးဟ့ၣ်ဂံၢ်ဟ့ၣ်ဘါစၢၤလၢ like, share ဒီး subscribe ယဲ ဒီးသးခုစံးဘျုးဘၣ်သုဒိၣ်မးလီၤနီၤ. ခီဖျိလၢသုဟဲဟ့ၣ်ဂံၢ်ဟဲဟ့ၣ်ဘါယၤနီၤ, လၢသုဟဲဒိကနၣ်စၢၤယတၢ်လၢပျၢၤနီၤ မုၢ်ဂၤဖါတံၢ်ဖံဖံဖုဖုနီၢ်နီၢ်ကၠီကၠီ ကိးဒံနီၢ်ဂၤဒဲးနီၤ. သးခုစံးဘျုးဘၣ်သုလၢသူၣ်လၢသးဒီဖျၢၣ်ဒိၣ်မးလီၤနီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ လဲၤထီၣ်လဲၤထီကိးဒံနီၢ်ဂၤဒဲးန့ၣ်နီၤ, မ့ၢ်ဝဲဒၣ်လၢယတၢ်ဆၢဂ့ၤနီၤ ယတၢ်ဆၢဝါဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုး.